ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၤဖါတံၢ်ပှၤဒိကနၣ်တၢ်ဖိကိးဒ်နီၢ်ဒဲး, တဟါအံၤဒုးဒီး ပဟဲတိၢ်လီၤကဒါဒီးပသးလံ. တဟါအံၤဒုးဒီး ကဟဲတဲနဲၣ်ကဒါကဒီး မိၤဆိဖါထးထံလၢအမ့ၢ်ကူးနီၣ်ဂံၢ်ယဲၢ်တကူၣ်အံၤနီၤ. ဒီးနီၣ်ဂံၢ်ယဲၢ်တကူၣ်အံၤဒုးဒီး ပှၤဆှၢထီၣ်န့ၢ်ယၤဒုးတယံာ်ဒံးဘၣ်အဃိန့ၣ်ဒုးဒီး ယကဟဲတဲပၠးန့ၢ်အီၤသုနီၣ်ဂံၢ်ယဲၢ်တကူၣ်အံၤနီၤ. နီၣ်ဂံၢ်ယဲၢ်တကူၣ်အံၤဒုးဒီး မ့ၢ်ကမၤသးဒ်လဲၣ်န့ၣ် ပကဒိကနၣ်သကိးဝဲတထံၣ်နီၤ. ခဲဒီးပကလဲၤလၢနီၣ်ဂံၢ်ယဲၢ်တကူၣ်အံၤနီၤ. တုၤမ့ၢ်ဖဲမိၤဆိဖါထးထံန့ၣ်ဒုးဒီး အဝဲက့ၤဝဲတုၤဒီးလၢအဒိအသဝီဝံၤလီၤဒုးဒီး တဘျီန့ၣ်ဒီး အဝဲအိၣ်ဒီးဖဲအဒိအသဝီန့ၣ် ကထီၣ်ဘးဖဲတသီခံသီန့ၣ်နၤဧၢ. ဒီးဖဲန့ၣ်လီၤဒုးဒီး အဝဲတဲဝဲဒၣ်အမိၢ်ပၢ်လီၤနီၤ, တဲဒၣ်အမိၢ်ပၢ်သုတဲဝဲ, အံၤဒုးသးဝဲဒၣ်ဒုး သးဒီးသးညါအိၣ်ထီၣ်လံအဃိန့ၣ် သးကဘၣ်သံဘၣ်ဖီလီၤ တဲ ဘၣ်မနုၤအဃိလဲၣ် သးသးဒီးပှၢ်ကဲးလံအဃိန့ၣ်ဒုးဒီး သးကဘၣ်ဟံးမးလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢအမိၢ်အပၢ်တခီနၢ်ဟူဝဲဒၣ်အဖိခွါတဲအီၤဒ်န့ၣ်လီၤဒုး အဝဲစးထံၣ်ဝဲဒၣ်အဖိခွါန့ၣ်နီၤ, တဲဒၣ်ဖိခွါဧၢတဲဝဲ, ဒီးမ့ၢ်နကဟံးနမးဒီးနတၢ်ပိာ်မုၣ်အိၣ်ယၤနၤ. ဒီးဖဲလီၤဒုးဒီး အဝဲတဲဝဲဒၣ်အမိၢ်ပၢ်န့ၣ်သုနီၤ, တဲဒၣ် မိၢ်ပၢ်ဧၢတဲဝဲ, ဒီးသးတၢ်ပိာ်မုၣ်အိၣ်လီၤတဲ, အဃိန့ၣ်ဒုးဒီး သးဟဲက့ၤတဘျီဒုးဒီး သးကဟဲက့ၤတဲကျၢၤညီသုလၢ ဒီးသုကလဲၤထီၣ်ကးန့ၢ်သးမးနီၤ. ဒီးဘၣ်မနုၤအဃိလဲၣ်န့ၣ် အမိၢ်ပၢ်ဒီး လီၤကမၢကမၣ်လီၤ. တၢ်ဘၣ်မနုၤအဃိလၢအမိၢ်ပၢ်န့ၣ် လီၤကမၢကမၣ်လဲၣ် ခီဖျိလၢအဖိခွါဒီးထီဘိန့ၣ်ဒုးဒီး အဝဲဘၣ်ဟးမၤစၢၤပှၤဒိပှၤသဝီအဃိန့ၣ်ဒုးဒီး ဆိကမိၣ်ဝဲဒၣ်လၢအဖိခွါန့ၣ်ဒုးဒီး အဝဲဃုဝဲဒၣ်အဖိမါတချုးဘၣ်နီၤ. ဒီးအဃိနၢ်ဟူဝဲဒၣ်လၢအဖိခွါဒီး အတၢ်ဟဲက့ၤတဲအီၤလၢကဟံးအမါလီၤဒုးဒီး ပှၢ်တဘျီဒီး ဒီမိၢ်ဝၤခံဂၤနုာ်သးခုလီၤနီၤ. ခီဖျိလၢအဖိခွါန့ၣ်ဒုး ကန့ၢ်ဘၣ်အမါန့ၣ်သုနီၤ. တဘျီဒီး မ့မ့ၢ်လၢအမိၢ်တခီဝဲတဲဒၣ်အဖိခွါ တဲအဖိခွါဧၢတဲဝဲ, အံၤဒုးဒီး နမၢပလဲၤထီၣ်ကးန့ၢ်နမါဒီး မ့ၢ်အအိၣ်ဖဲလဲၣ်နတၢ်ပိာ်မုၣ်တဂၤန့ၣ်ဒုး, ဒီးဖဲလီၤဒုးဒီး အဝဲတဲပၠးန့ၢ်ဝဲဒၣ်အမိၢ်ပၢ်န့ၣ်နီၤ, တဲဒၣ်အမိၢ်ပၢ်ဧၢတဲဝဲ, ဒီးသးတၢ်ပိာ်မုၣ်န့ၣ်ဒုး အိၣ်ဝဲဒၣ်လၢသဝီလၢသးလဲၤမၤစၢၤဝဲဒၣ်ခဲအံၤတဖျၢၣ်အံၤတဲဝဲ, အဃိန့ၣ်ဒုးဒီး ခဲခါဒုးဒီး တၢ်အိၣ်ခိးသးလံနီၤ. ဒီးအဃိန့ၣ်ဒုး အိၣ်တီၢ်တကူၣ်လၢသုကဘၣ်လဲၤထီၣ်ဃ့န့ၢ်သးဒီး သုကဘၣ်ဒိးတ့ဒိးဖျီက့ၤသးလီၤနီၤ. ဒီးပဝဲခံဂၤဒုးဒီး အဝဲဒုးကဲထီၣ်တၢ်အဲၣ်တီလံနီၤ. ဒီးဖဲလီၤဒုးဒီး အမိၢ်အပၢ်တခီဒုးဒီး ကနၣ်ဝဲဒီး ဘၣ်နၤယဲအဃိန့ၣ် အဝဲတဲတၢ်ဖိခွါတဲကိၢ်တဂ့ၤတဲဝဲ ဖိခွါတဲ, ဒီးပကလဲၤထီၣ်ဃ့နၤဒၣ်ဝဲနီၤ. တဘျီဒုးဒီး ဖဲလီၤဒုး အဝဲသ့ဝဲမုၢ်နံၤမုၢ်သီတဘျီဒုး ဖဲလီၤဒုးဒီး လဲၤထီၣ်ဃ့န့ၢ်ဝဲဒၣ်အဖိခွါန့ၣ်သုနီၤ. ဒီးလဲၤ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 လီၤဒုးဒီး တၢ်တဲဝဲဒုးလဲၤတုၤဒီးဖဲသဝီတဖျၢၣ်န့ၣ်လီၤဒုး, သဝီလၢအဝဲလဲၤမၤစၢၤဝဲဒၣ်လၢအဝဲလဲၤတိဝဲတတၢတဖျၢၣ်န့ၣ်သုနီၤ. လဲၤတုၤဒီးဖဲလီၤဒုးဒီး အဝဲလဲၤအိၣ်ဒီးဖဲသးပှၢ်တဂၤန့ၣ်ဟံၣ်ဒီးယလီၤနီၤ. လၢဖဲသးပှၢ်တဂၤန့ၣ်ဟံၣ်လီၤဒုးဒီး ပှၢ်သးပှၢ်တခီထံၣ်လီၤဒုး တၢ်တၢ်ဟဲလီၤမိၢ်ပၢ် ပှၤဒူခ့သဝီသးပှၢ်ဒီး ပၢ်တဘျုးဂၤအဃိန့ၣ်ဒီး သးပှၢ်ဒီးကွၢ်လီၤဒီး အီၣ်အတၢ်တဲအီၤဖိဒိၣ်ဒီး နဟဲမးလီၤ ပှၤသူၣ်ခ့သးပှၢ် နကလဲၤဒီးဖဲလဲၣ်နီၤ. ဒီးဖဲလီၤဒုးဒီး အဝဲတဲဝဲသးပှၢ်နီၤ, တဲဒၣ်ဖါတံၢ်သးပှၢ်ဧၢတဲဝဲ, အံၤဒုးဒီး သးကတဲနၤတဲဝဲ, ခဲခါဒုးဒီး သးကမၢသးမိၢ်သးပၢ်လဲၤထီၣ်ဃ့န့ၢ်သးသးမါလီၤ. အဃိန့ၣ်ဒုး သးဝဲဒၣ်ဒုးသးသးဒီးဘၣ်လၢသးကဘၣ်ဟံးသးမါလံနီၤ. အဖဲလီၤဒုးဒီး မ့မ့ၢ်သးပှၢ်တခီဒုး သးခုကီၤယဲ ဘၣ်မနုၤအဃိလဲၣ် တၢ်ဝဲဒီးအယွဲၢ်ဘၣ်လၢဘၣ်ဟံးမါလံအဃိန့ၣ်ဒုးနီၤ. တဘျီဒီးသးပှၢ်ဒီးအတၢ်တဲအီၤယလီၤနီၤ, ဒီးခါဒုးဒီး မုၢ်ဟါတၢ်ခံးလံဖိဒိၣ်, အိၣ်ဘှံးအိၣ်သါမံအိၣ်တ့ၢ်ဒီးဖဲတနၤယါနီၤ, ခဲမုၢ်ဆ့ၣ်မးဒုးဒီး လဲၤလၢသဝီတဖျၢၣ်န့ၣ်ဒီးယါနီၤ. ဒီးဘျီလီၤ အဝဲတဲဝဲဒၣ်န့ၣ် တဲဒၣ်အၢတဲ, ဖါတံၢ်သးပှၢ်ဒီးကဘၣ်မံတီၢ်ဖဲယါသနာ်. တဘျီဒီးအဝဲသ့ၣ် တၢ်တနၤန့ၣ်ဒီး အဝဲမံတီၢ်ဝဲဖဲသးပှၢ်တဂၤန့ၣ်ဟံၣ်န့ၣ်နီၤ. မံတီၢ်ဝဲဖဲသးပှၢ်ဟံၣ်လီၤဒုးဒီး တၢ်န့ၣ်ဒုး တုၤဒီးလၢမုၢ်ပှၢ်လီၤဒုး ဖဲလီၤဒုးကတဲာ်ကတီၤသးလီၤဒုး အဝဲတဲဒီးသးပှၢ်လံနီၤ, တဲဒၣ်ဖါတံၢ်သးပှၢ် အံၤဒုးပကလဲၤလီၤ တဲဝဲ နတလဲၤယါနီၤ. သနာ်က့ဒုး ဆၢကတီၢ်ခါ နမ့ၢ်တလဲၤဘၣ်ဟီဒုးဒီး တုၤမ့ၢ်သးမ့ၢ်ဖျီသးလီၤဒုးလဲၤယါနီၤ. ဒီးဖဲလီၤဒုးဒီး သးပှၢ်တခီဒုး အတၢ်တဲအီၤယလီၤ, ဒီးတုၤလၢနမ့ၢ်ဖျီသးလီၤဒုး ပကလဲၤယါနီၤ. ဖဲလီၤဒုးဒီး အတၢ်န့ၣ်ဒုး ကွဲအီၤသးလီၤ မိၢ်အပၢ်ဒီးသးပှၢ်လၢဟဲကိးဝဲတဂၤခံဂၤလီၤဒုးဒီး ဖဲလီၤဒုးပအီသးခံဒီးလဲၤဝဲန့ၣ်, လဲၤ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 လီၤဒုး လဲၤဒၣ်ဒုးဖးယံာ်ညါနီၤ. လဲၤလဲၤလဲၤ အတၢ်န့ၣ် တဲညီလၢအဖုၣ်လီၤဒုးဒီး အတၢ်န့ၣ် လဲၤလဲၤလဲၤတုၤညီဝဲဖဲသဝီလၢအဝဲတၢ်ပိာ်မုၣ်အိၣ်သဝီတဖျၢၣ်န့ၣ်နီၤ. လဲၤတုၤဒီးဝဲဖဲတၢ်ပိာ်မုၣ်အိၣ်သဝီတဖျၢၣ်လီၤဒီး ပှၤတၢ်ပိာ်မုၣ်ဒီးထံၣ်ဒီးဝဲဒၣ်တၢ်ပိာ်ခွါဟဲလီၤဒီးသူၣ်ခုသးခုန့ၣ်, ဘၣ်မနုၤအဃိလဲၣ် သ့ၣ်ညါဝဲဒၣ်လၢအတၢ်ပိာ်ခွါန့ၣ်ဒီး အတၢ်တီလီၤအဃိန့ၣ်ဒီး တကးဒံးဘၣ်န့ၣ်ဒီး မ့မ့ၢ်လၢသးပှၢ်လၢ တၢ်ပိာ်မုၣ်အပၢ်တခီဒီးထံၣ်ဝဲဒၣ် မိၤဆိဖါထးထံဟဲဝဲဒၣ်လီၤ. ပှၤသူၣ်က့သးပှၢ်အဃိန့ၣ်ဒီး အဝဲဒီးလီၤကမၢကမၣ်ယဲနီၤ. တဘျီဒီး မိၤဆိဖါထးထံန့ၣ် လဲၤတဘျီဃီတုၤလၢသးပှၢ်ဟံၣ်လီၤဒီး လဲၤထီၣ်သးပှၢ်ဟံၣ်ဝံၤလီၤဒီး တဘျီဒီး ပှၤသူၣ်က့သးပှၢ်ကဒဲကဒဲဒီး တဲအိၣ်သကိးသးတၢ်လံနီၤ. တဲအိၣ်သကိးလီၤဒီး ဖဲလီၤဒီး မ့မ့ၢ်လၢမိၤဆိဖါထးထံတခီဒီး အဝဲတဲဝဲသးပှၢ်န့ၣ်, တဲဒၣ်ဖါတံၢ်သးပှၢ်တဲဝဲ, အံၤဒီး တၢ်ဟဲကိးလီၤသးမိၢ်သးပၢ်လီၤ ပှၤသူၣ်က့သးပှၢ်နီၤ. အဃိန့ၣ်ဒီး တဘျီဒီး သးဝဲဒၣ်သးလိၣ်ဘၣ်လၢသးသူၣ်က့သးပှၢ်သးမိၢ်သးပၢ်သ့ၣ်တဖၣ်ဒီး ကဟဲဃ့သးမါလၢနအိၣ်နီၤ. ဘၣ်မနုၤအဃိလဲၣ်န့ၣ် နဖိမုၣ်ဒီးသးဒီးပာ်တၢ်အဲၣ်တီလံ, ဒီးအဃိန့ၣ်ဒီး တကိၢ်လၢသးမိၢ်သးပၢ်ဟဲထီၣ်ဃ့က့ၤလီၤနီၤ. ပှၤဖဲလီၤသးပှၢ်သနာ်က့တၢ်ဘၣ်သးဖါထးထံဖးယံာ်လံအဃိန့ၣ်ဒီး မ့မ့ၢ်သးပှၢ်ဒီးတတဲတၢ်နီတမံၤမံၤဘၣ်နီၤ. သးပှၢ်န့ၣ်အၢၣ်လီၤဝဲဒၣ်လၢ ဘၣ်သးဝဲတူၢ်လိာ်ဝဲလီၤတဘျီန့ၣ်ဒီး တဘျီဒီးဖဲလီၤဒီး အဝဲသ့ၣ်တဲအိၣ်သကိးလီၤဒီး အိၣ်မံဝဲဖဲသဝီတဖျၢၣ်န့ၣ်ဒီးတသီခံသီန့ၣ်နီၤ. တုၤမ့ၢ်ဒၣ်အဝဲမံဒီးဝဲတသီခံသီလီၤဒီး ဖဲလီၤဒီး သးပှၢ်ဒီးမိၤဆိဖါထးထံအမိၢ်အပၢ်န့ၣ်ဒီး တဲလိာ်သးလံနီၤ. တဘျီန့ၣ်ဒီး တဲဒၣ်အံၤဒီး ပဝဲဒၣ်ဒီးပဒီဒိၣ်လံတဲဝဲ, အဃိန့ၣ်ဒီး အိၣ်တ့ၢ်ပကဘၣ်ဖျီက့ၤပဖိလီၤတဲဝဲ. အဃိန့ၣ်ဒီး ပကဖျီက့ၤပဖိမုၢ်နံၤမုၢ်သီဒီး ပကသ့ၣ်မုၢ်နံၤမုၢ်သီလၢအဂ့ၤ, မ့ၢ်တုၤမုၢ်နံၤမုၢ်သီအဂ့ၤ မ့ၢ်အိၣ်တခီဒီး ပကဖျီက့ၤပဖိယါနီၤ. တဘျီဒီး အဝဲသ့ၣ်တူၢ်လိာ်အၢၣ်လီၤဝံၤလီၤဒီး ဖဲလီၤဒီး အတၢ်န့ၣ်ဒီး တယံာ်လီၤဘၣ်နီၤ. တယံာ်ဘၣ်လီၤဒီး အဝဲသ့ၣ်မုၢ်နံၤမုၢ်သီဝံၤလီၤဒီး မိၤဆိဖါထးထံအီၤဒီး အဝဲတဲလီၤဝဲဒၣ် သးပှၢ်န့ၣ်နီၤ, တဲဒၣ်ဖါတံၢ်သးပှၢ်တဲဝဲ, အံၤဒုးမ့ၢ်ယဲန့ၣ်ဒုးတဲဝဲ ပကက့ၤဆူညါလၢပသဝီလီၤ. ပကက့ၤကတဲာ်ကတီၤထီၣ်ပာ်တၢ် တၢ်လၢအလိၣ်လိၣ်သ့ၣ်တဖၣ်န့ၣ်, ဒီးတုၤမ့ၢ်လၢပသ့ၣ်မုၢ်နံၤမုၢ်သီမ့ၢ်ပှဲၤတဘျီဒုဒီး ပကဟဲဖျီသးလီၤနီၤ. တဘျီဒုဒီး ဖဲလၢမိၤဆိဖါထးထံန့ၣ်ဒုဒီး အဝဲက့ၤဒီးဝဲဒၣ်လၢအသဝီန့ၣ်နီၤ. က့ၤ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  တုၤဒီးညီနုၢ်သဝီလၢအဝဲဟဲတွဲတဖျၢၣ်နီၤ. ပှၤသးပှၢ်န့ၣ်တဂၤဒီးထံၣ်ဒ်သးပှၢ်န့ၣ်တဂၤဒီးသံကွၢ်လံနီၤ, တဲဒၣ်ဒီးဖိဒိၣ်ဒီး အံၤဒုးနဖျီသးဒီးဘၣ်စံးလဲၣ်နီၤ. တဘျီဒီးအဝဲတဲဝဲလီၤနီၤ, တဲဒၣ်ဖါတံၢ်သးပှၢ်တဲ အံၤဒုးနနီၢ်တသီခံသီဆူမဲာ်ညါတနွံခံနွံဒုဒီးတဲ သးကဖျီသးလီၤအဃိန့ၣ်ဒုး နကဘၣ်လဲၤက့ၤနီၤတဲဝဲ. ဒီးဖဲလီၤသးပှၢ်သနာ်က့အဝဲတဲဝဲန့ၣ် အၢတဲ ပကလဲၤယါတဲ တဘၣ်နီတမံၤမံၤဘၣ်. တဘျီဒီးအဝဲက့ၤမံဒီးဖဲသဝီတဖျၢၣ်လီၤ တုၤမုၢ်ဝါလီၤက့ၤဒီးဝဲဒၣ်လၢသဝီနီၤ. က့ၤဒီးလၢအသဝီတဘျီဒီး ဖဲလီၤဒုဒီး အတၢ်န့ၣ်ဒုးကတဲာ်ကတီၤတၢ်လံ. ဘၣ်မနုၤအဃိလဲၣ် အဝဲကဟဲဖျီဝဲဒၣ်အသးဒီးသးပှၢ်ဖိမုၣ်န့ၣ်သုနီၤ. တဘျီဒုဒီး တုၤမ့ၢ်လၢမုၢ်နံၤမုၢ်သီကဘၣ်တဘျီဒီး ပှၢ်အဝဲလဲၤကိးဝဲဒၣ် အသကိးခွါလၢမိၤဆိပိာ်သးခံလၢညါခံဂၤန့ၣ်နီၤ. ဒီးတကးဒံးဘၣ်န့ၣ် ပှၤဒူဖိသဝီဖိဒီး အတၢ်န့ၣ်လဲၤဝဲဒၣ်ဖးအါညါနီၤ. တဘျီဒီးအသ့ပိာ်သးခံလီၤဒီး ဖဲလီၤဒုဒီး အတၢ်န့ၣ်ဟဲကဒါဒီးဝဲဒၣ်လၢအဝဲဟဲဖျီသးလံတဘျီဒီး ဟဲဖျီသးဘျီဒီး ဟဲတုၤဒီးဖဲသးပှၢ်ဟံၣ်အီၤဒီး အဝဲကိးထီၣ်ဒီးသးပှၢ်လီၤဒီး ဖဲလီၤဒုဒီး အတၢ်န့ၣ်လဲၤဒီးဝဲဒၣ်န့ၣ် လဲၤလီၤလဲၤတုၤဒီးဝဲဒၣ်လၢသးပှၢ်လၢအဖိမုၣ်ကဖျီဝဲအသးလီၤတဂၤန့ၣ်သုနီၤ. လဲၤတုၤဖဲလီၤဒုး ပှၢ်ဖဲလီၤဒုဒီး ပှၤကတဲာ်ကတီၤတၢ်ဒီး ကကနးနးယလီၤန့ၣ်န့ၣ် တကပၤညါက့ၤ ဘၣ်မနုၤအဃိလဲၣ်န့ၣ် တၢ်သးပှၢ်န့ၣ်ပာ်ဒီးအတၢ်အိၣ်တၢ်ယၢၤယလီၤအဃိန့ၣ်ဒုဒီး အဝဲဖျီဝဲဒၣ်အဖိမုၣ်ဒီး ကကကဲကဲကကနးနးန့ၣ်နီၤ. တဘျီဒုဒီး ဖဲလီၤဒုဒီး တုၤမ့ၢ်လၢ ပှၤဖျီဝဲဒၣ် မိၤဆိဖါထးထံဒီးသးပှၢ်အဖိမုၣ်လီၤဒီး ပှၢ်ဖဲလီၤဒုဒီး ပှၤအါဒံအါဂၤဒီးဟဲဝဲဒီဒူၣ်န့ၣ်နီၤ. ဘၣ်မနုၤအဃိလဲၣ် ခီဖျိမိၤဆိဖါထးထံအီၤဒီး အဝဲမ့ၢ်ပှၤလၢအမံၤဒိၣ်တဂၤယဲ ကဲမိၤဆိန့ၣ်ဒုး ဒီးဖဲလီၤဒုဒီး ပှၤဟဲဝဲဒၣ်အါဒံအါဂၤန့ၣ်နီၤ. တုၤမ့ၢ်လၢသးပှၢ်န့ၣ်ဒီး ဖျီဝဲဒၣ်အဖိမုၣ်ဝံၤတဘျီဒုး ဖဲလီၤဒုဒီး မ့မ့ၢ်လၢ ပှၤလဲၤဖျီဝဲဒၣ်မိၤဆိဖါထးထံကျါဒုဒီး မ့မ့ၢ်လၢအသကိးမိၤဆိခံဂၤန့ၣ်ဒုး အတၢ်တဲဝဲအီၤန့ၣ်နီၤ. အတၢ်တဲအီၤဒုး ဒိၣ်ဖု တဘျီညါဒုး နၤဒီးပှၤဒုး ပကဘၣ်အိၣ်ယံၤလီၤတဲဝဲ. ဘၣ်မနုၤအဃိလဲၣ်န့ၣ် ခီဖျိမိၤဆိတၢ်ဖံးတၢ်မၤဒုဒီး သးဝဲဒၣ်ဒုးသးတမၤလၢၤဘၣ်နီၤ. မ့မ့ၢ်အသကိးခံဂၤန့ၣ်တခီဒီး မ မ့မ့ၢ်မိၤဆိဖါထးထံဒီး အဝဲတဲဝဲန့ၣ် တဲဒၣ်သးဝဲဒၣ်ဒီး သးတမၤဘၣ်တသ့ဘၣ်တဲ, ဒ်သးအၢၣ်လီၤပာ်ဖုယသ့အသိးန့ၣ်ဒီး သးအၢၣ်လီၤ တၢ်အၢၣ်လီၤသ့ၣ်တဖၣ်သးကမၤလၢပှဲၤနီၤ. ဒီးဖဲလီၤဒုဒီး အဝဲတဲအိၣ်သကိးသးဝံၤလီၤဒု ဖဲလီၤဒု ပှၤဒူဖိသဝီဖိလဲၤဖျီကျါဒီး သးပှၢ်လၢအတၢ်လဲၤဖျီတဂၤန့ၣ်ဟီဒုဒီး ဖဲလီၤဒုဒီး အဝဲသ့ၣ်တဲလီၤသးဝံၤလီၤ တၢ်ဖျီမိၤဆိဖါထးထံအီၤဒီးဝံၤလၢအဃိန့ၣ်ဒုဒီး တဘျီဒုဒီး အဝဲသ့ၣ်တဲဝဲန့ၣ် အံၤဒုတဲဒၣ် ဒီးမိၤဆိဖါထးထံဧၢတဲ, ပကက့ၤဒီးလၢပသဝီလီၤတဲဝဲ, ဘၣ်မနုၤအဃိလဲၣ်န့ၣ် ခဲကါဒုဒီး နတၢ်ဖျီဒီးဝံၤလၢအဃိန့ၣ်ဒုဒီး နဲဒုနကဘၣ်အိၣ်တ့ၢ်လီၤနမါဖဲအံၤနီၤ. ဒီးမ့မ့ၢ်လၢအမိၢ်ဒီးအပၢ်ခံဂၤဟီဒုဒီး အဝဲသ့ၣ်တဲဝဲဒၣ်အဖိခွါတဲ ဖိခွါဧၢတဲဝဲ, အံၤဒီးအမိၢ်ဒီးပၢ်ဒု ကက့ၤအိၣ်ညီဝဲဒၣ်လၢဒူသဝီလီၤနီၤ, ကက့ၤဖဲးအီၣ်သံၣ်ဖဲးအီၣ်ဃုာ်ဒ်ညီနုၢ် မၤအီၣ်ဒၣ်သ့ၣ်တဖၣ်န့ၣ် ပကက့ၤမၤအီၣ်ယၤနီၤ. ဒီးဘၣ်မနုၤအဃိလဲၣ် လၢပလီၢ်ခံအီၤဒီး ပှၤတအိၣ်နီတဂၤယံဘၣ်အဃိန့ၣ် ပကဘၣ်က့ၤလၢအဆိနီၤ. ဒီးဖဲလီၤဒုဒီး အဝဲမၢလီၤဝဲဒၣ်အဖိခွါ တဲဒၣ်ဖိခွါဧၢတဲဝဲ, ဒီးနဲနအိၣ်နမါဒီးအိၣ်လၢအဂ့ၤအိၣ်လၢအဝါတဲဝဲ, ဒီးကဟုကယာ်နမါနီၤ. ဒီးဖဲလီၤဒု အဝဲမၢလီၤဝဲဒၣ်အဖိဝံၤလီၤဒု အတၢ်ဒုဒီး ပှၤလၢဟဲဖျီသ့ၣ်တဖၣ်ဒုဒီးက့ၤဒီးဝဲန့ၣ်. ဒီးဖဲလီၤဒုဒီး တၢ်တဲဒၣ်မ့မ့ၢ်သးပှၢ်လၢ အဖျီဖိမုၣ်တဂၤန့ၣ်ခီဒုဒီး အဝဲတဲဝဲဒၣ်အဒိၣ်န့ၣ်နီၤ, တဲဒၣ်ဒိၣ်သ့ၣ်ဧၢတဲဝဲ, ဒီးသုက့ၤဒီးဟဲဟးက့ၤအီၤတဲ. တဘျီဒုဒီး မ့မ့ၢ်မိၤဆိဖါထးထံအမိၢ်ပၢ်တခီတၢ်တဲဝဲန့ၣ်ဒီး ပဟဲဟးဝဲသုတဲဝဲ. ဒီးဖဲလီၤဒုဒီး အဝဲသ့ၣ်ပိာ်သးခံလီၤဒီး အက့ၤဝဲဒၣ်လၢအဒူအသဝီန့ၣ်လီၤ. မ့မ့ၢ်မိၤဆိဖါထးထံတခီဒုဒီး အဝဲအိၣ်တ့ၢ်ဝဲဒၣ်လီၤမံၤဘှၢ်လံနီၤ, အိၣ်တ့ၢ်လီၤမံၤဘှၢ်လီၤဒု ဖဲလီၤဒု အတၢ်န့ၣ်အိၣ်ဝဲဒၣ်ယံာ်ထီၣ်ယံာ်လီၤဒု ပှၤ အိၣ်ဒီးဝဲဒၣ်လီၤအမါန့ၣ်နီၤ, အိၣ်ဒီးဝဲဒၣ်လီၤအမါလီၤဒု ဖဲလီၤဒုဒီး တၢ်တဲဝဲဒၣ်ဒု အဝဲလဲၤအိၣ်ဝဲဒၣ်လၢအကျိးဒဲတဖျၢၣ်အံၤနၤ ဒီမါဝၤခံဂၤန့ၣ်. ဘၣ်မနုၤအဃိလဲၣ်န့ၣ် တၢ်ကျိးဒဲဟီဒုဒီး အတၢ်န့ၣ်အိၣ်ဒီးသဝီချၢန့ၣ်သုနီၤ, အိၣ်ဒီးသဝီချၢလီၤဒုဒီး ဒီမါဝၤခံဂၤန့ၣ်ဒု တအိၣ်လံာ်ဝဲဒၣ်လၢသဝီပူၤအါအါလီၤဘၣ်, လဲၤအိၣ်အါဝဲဒၣ်သဝီချၢလီၤ. ဘၣ်မနုၤအဃိလဲၣ် ပှၤမ့ၢ်လိၣ်ဘၣ်မိၤဆိဖါထးထံဒီး ပှၤဘၣ်လဲၤစံၣ်ကီးလၢအကျိးဒဲလီၤနၤ. ဒီးမိၤဆိဖါထးထံန့ၣ်ဒု အဝဲအိၣ်ဝဲဒၣ်လၢအကျိးဒဲအဃိန့ၣ်ဒုဒီး အဝဲဒုတၢ်ညီနုၢ်အသိးန့ၣ်ဒုဒီး အဝဲဃုခးဝဲထိၣ်ဖိလံၣ်ဖိသ့ၣ်တဖၣ်န့ၣ် မုာ်မးအဃိန့ၣ်ဒုဒီး အိၣ်ဝဲဒၣ်လၢပှၢ်ပူၤအဃိန့ၣ်ဒု လူၤဃုခးဝဲဒၣ်ကိးမုၢ်နံၤဒဲးလီၤနၤ. ဃုခးမ့ၢ်န့ၢ်တခီဒုဒီး အဝဲဟဲက့ၤဖီဝဲတနီၤ ဆှၢန့ၢ်ဝဲဒၣ်အမံၤဘှၢ်လၢသဝီပူၤတနီၤနီၤ. ဘၣ်မနုၤအဃိလဲၣ်န့ၣ် အဝဲမ့ၢ်ပှၤလၢအညီနုၢ် မုာ်လၢဃုခးဝဲဒၣ်အဃိန့ၣ်ဒုဒီး အဝဲဃုခးဝဲဒၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒုအိၣ်ဝဲဒီး ဖဲလီၤဒုအိၣ်ဝဲဒၣ်လီၤအမါန့ၣ်, ဒီးမံၤဘှၢ်သနာ်က့ဒုလဲၤလီၤဟးဝဲဒၣ်လၢအအိၣ်တဘျီတဘျီယဲနီၤ. သနာ်က့တမ့ၢ်လဲၤလီၤအိၣ်ထီဘိဒ်သိးအဝဲသ့ၣ်လဲၤအိၣ်ဘၣ်, လဲၤဟးတဘျီဒီခီလီၤနၤ. ဒီးတၢ်န့ၣ်ဒု မိၤဆိဖါထးထံန့ၣ်ဒုဒီး အဝဲအိၣ်ဝဲဒၣ်လီၤအမါယံာ်ထီၣ်ယံာ်လီၤဒီး တၢ်တဲထီၣ်ဝဲဒၣ်လၢသဝီအဂၤတဖျၢၣ်လီၤနၤ. ဒီးသဝီလၢအဂၤတဖျၢၣ်န့ၣ်ဒုဒီး တၢ်တဲဝဲဒၣ်ဒု ပှၤကညီအိၣ်ဝဲဒၣ်ခံဂၤနၤ, ပှၤသးပှၢ်ယလီၤနၤ, မုၢ်ပှၢ်တဂၤဒီးဖုပှၢ်တဂၤနၤ. ဒီးပှၤခံဂၤန့ၣ်ဒုဒီး အဝဲဟးဃုမၤလိဝဲဒၣ်တၢ်အူတၢ်ပီဒီးအကလုာ်ကလုာ်န့ၣ်နၤ, ဒီးဃုမၤဃုမၤလၢခံဒီး ဖဲဖဲန့ၣ်ဆၢကတီၢ်န့ၣ်ဒီး အဝဲမ့ၢ်ပှၤလၢအကျၢဝဲတၢ်အူတၢ်ပီ တၢ်ဃုမၤဝဲတၢ်အူတၢ်ပီန့ၣ်ဒီး အဝဲန့ၢ်ဝဲနီၤ, န့ၢ်ဝဲလီၤဒီး ကယဲၢ်မ့ၢ်ပှၤအူတၢ်န့ၣ် ပှၤအူဝဲဘၣ်ကလုာ်ကလုာ်ယလီၤနၤ ခံဂၤန့ၣ်ဒု ဒီးတကးဒံးဘၣ်န့ၣ်ဒု ပှၤမ့ၢ်ဆိးက့ဆါဘီလၢဒူပူၤသဝီဒီး ပှၤလဲၤကိးဝဲသ့ၣ်ခံဂၤန့ၣ်လံနၤ. ဘၣ်မနုၤအဃိလဲၣ်န့ၣ် တၢ်အဝဲသ့ၣ် တုၤမ့ၢ်လၢပှၤမ့ၢ်ဆိးက့ဆါဘီပှၤလိၤကိးညၣ်ဖးန့ၣ် အဝဲသ့ၣ်ဟဲကျဲန့ၣ် ပှၤကသ့ၣ်အူလီၤဝဲ ယါဃီယါဖှၣ်ဖှၣ်ယါန့ၣ် ပှၤဒုးအီၣ်လီၤဝဲဒၣ် ပှၤဆိးက့တကျါန့ၣ် ကသံၣ်န့ၣ်ဒုး ထံဖိတခွးလီၤန့ၣ် အတၢ်ဘျါလီၤနၤ. ပှၤဖဲလီၤဒုဒီး ပှၤဆိကမိၣ်ဒိၣ်အီၤယါနီၤ. ဘၣ်မနုၤအဃိလဲၣ် ခီဖျိလၢအဝဲသ့ၣ် လဲၤမၤလိန့ၢ်ဝဲတၢ်အူတၢ်ပီလၢပှၤဂုၤပှၤဂၤအိၣ်န့ၣ် န့ၢ်ဝဲတၢ်အူတၢ်ပီယါနၤ. ပှၤဖဲလီၤဒုဒီး အတၢ်န့ၣ်ဒုး အတၢ်အူတၢ်ပီလီၤန့ၣ်ဒုး ယံာ်ထီၣ်ယံာ်လီၤဒုးဘၣ်ဒီး အတၢ်ဝံထီၣ်နါထီၣ်နၤဧၢ. တုၤမ့ၢ်လၢအတၢ်ဝံထီၣ်နါထီၣ်တဘျီဒီး ဖဲလီၤဒုဒီး တၢ်တဲဝဲဒၣ်ဒီး တုၤမ့ၢ်လၢအဝဲဝံထီၣ်နါထီၣ်လီၤ အဝဲတနီၣ်ဟးကူၣ်ဆါယါဘျါလီၤပှၤဆိးက့ဆါဘီသဝီပူၤသ့ၣ်တဖၣ်န့ၣ်လီၤဘၣ်နၤ. တဘျီဒုဒီး အဝဲဒုးတၢ်ဝံထီၣ်နါထီၣ်လံ အဝဲတၢ်အူတၢ်ပီလီၤန့ၣ် အဝဲဒၣ်အၢတလၢနၤဧၢ, အၢတလၢအဃိန့ၣ်ဒုဒီး အဝဲဝံထီၣ်နါလီၤဒုး ဖဲလီၤဒုဒီး တၢ်တဲဝဲဒၣ်ဒုး ခံဂၤန့ၣ်ဒုး အဝဲနါထီၣ်လံနၤ, တုၤမ့ၢ်နါထီၣ်လီၤဒုးဒီး အဝဲဟဲက့ၤအီၣ်ဝဲဒၣ် အီၣ်သံသိအီၣ်မိၢ်ကျိဝဲတၢ်လၢအသွံၣ်အိၣ်ထံအိၣ်သ့ၣ်တဖၣ်န့ၣ်သုနီၤ, ဒ်သိးဆီသ့ၣ်မနုၤန့ၣ် အဝဲဒုးအီၣ်သံသိဝဲလီၤနၤ လၢပှၤတထံၣ်ဘၣ်န့ၣ်, ဒီးတကးဒံးဘၣ်န့ၣ် တၢ်ဖိတၢ်လံၤန့ၣ် အီၣ်သံသိဝဲလဲၤလဲၤလီၤ, တအီၣ်ဝဲဒၣ်လၢအမံလီၤဘၣ်နီၤ, တၢ်ဝံထီၣ်နါထီၣ်လံတဘျီဒုး, ဒီးဖဲလီၤဒုးဒီးပှၤဒူဖိသဝီဖိဒုး အဆိးက့ဆါဘီသနာ်က့န့ၣ် ပှၤလူၤဃုကိးဝဲဒၣ်ဖါတံၢ်ဒီးမုၢ်ဂၤခံဂၤန့ၣ် တဘၣ်လီၤဘၣ်နၤဧၢ, ပှၤဘၣ်မနုၤအဃိလဲၣ် ပှၤဆိကမိၣ် ပှၤခံဂၤန့ၣ် မ့ၢ်လဲၤဖျိးယံာ်ဖဲလဲၣ်နၤ, ဒီးပှၤဆိးက့ဆါဘီဒီး ပှၤလိၤကိၣ်ညၣ်ဖးလၢညါဒီး အဝဲမ့ၢ်ဟဲအူလီၤထံ ယၢ်ဟီယၢ်ဟီမ့ၢ်တီၣ်ထီၣ်ဖှၣ်ဖှၣ်ဘၣ်န့ၣ် ပှၤအီလီၤဘၣ်န့ၣ် ပှၤဘျါလီၤနၤ, တဘျီအံၤဒုးဒီး ပှၤဆိးက့ပှၤညၣ်ဖး ပှၤလိၤကိၣ်ယီၢ်အူဒီး ပှၤလဲၤဃုကိးဝဲသ့ ပှၤတထံၣ်လၢၤဘၣ်, မ့ၢ်အလဲၤဖျိးယံာ်ဖဲလဲၣ်နီၤ, သနာ်က့န့ၣ်ဒုး ပှၤဟးဃုအီၤသနာ်က့ ပှၤတထံၣ်အီၤဘၣ်, ခီဖျိလၢအဝဲဝံထီၣ်နါထီၣ်အဃိန့ၣ် တအိၣ်ဝဲဒၣ်လၢသဝီဝဲဒီးက့ဘၣ်, အိၣ်ဝဲဒၣ်တၢ်လီၢ်တၢ်ချၢယံာ်လီၤနၤ, ဒီးဖဲလီၤဒုးဒီး တၢ်တဲဒၣ်ဒီး ပှၤမုၢ်ဘှၢ်ဖုဘှၢ်ခံဂၤန့ၣ်တခီဒုးဒီး ခီဖျိလၢအဝဲဝံထီၣ်နါထီၣ်အဃိန့ၣ်ဒုးဒီး အဝဲမုာ်လိာ်သးယံာ်နၤ, မုာ်လိာ်သးလီၤဒုး လဲၤအိၣ်တၢ်လီၢ်ဒီး လဲၤအိၣ်ဒ်သိးသိးလီၤနၤ, လဲၤအိၣ်ဒ်သိးသိးတဘျီဒုး ဖဲလီၤဒုးဒီး မ့ၢ်ဟးဃုအီၣ်ဆၣ်ဒီးဃုအီၣ်ဝဲဒ်သိးသိးန့ၣ်, တဘျီဒုးဒီး အဝဲဟဲလီၤဃုအီၣ်တၢ်ဃုအီၣ်ဃုအီၣ် အဝဲဒုးဃုအီၣ်ဝဲညါတုၤလၢသဝီန့ၣ်နၤ, ဃုအီၣ်တုၤသဝီလီၤဒုး အဝဲဟးအီၣ်ဝဲပှၤဆီသံသိသ့ၣ်န့ၣ်နီၤ, ဟဲဘီပှၤဆီကိးလီၤဒုး အီၣ်သံသိအီၣ်မိၢ်ကျိဝဲန့ၣ်, ဒီးအီၣ်ဝဲလီၤသွံၣ်သွ့န့ၣ် ပှၤယံာ်ထီၣ်ယံာ်အီၤလီၤဒုး အတၢ်န့ၣ်ဒုး ပှၤထိၣ်ပှၤဆီလီၤမၢ်အါထီၣ်လံတဘျီဒီး ပှၤထိၣ်ပှၤဆီလီၤမၢ်အါလီၤဒုး ပှၤစးလိာ်သးလံ တၢ်သဝီပှၤသ့ၣ်ညါတၢ်လီၤ, ပှၤဆိကမိၣ်လၢ ထိၣ်ဖးဒိၣ်ဟဲအီၣ်ဧါ မ့ၢ်လံာ်လ့ၣ်ဟဲအီၣ်ဧါနီၤ, မ့ၢ်တၢ်ဖိညီဟဲအီၣ်ပှၤဆီသနာ်က့န့ၣ်ဒုး ပှၤဆိကမိၣ်သနာ်က့ ပှၤတထံၣ်ထွဲဘၣ်နီၤ, ဘၣ်မနုၤအဃိလဲၣ် ခီဖျိမုၢ်မ့ၢ်ဟါဒီး တၢ်ပှၤထိၣ်ပှၤဆီလီၤဒုး လီၤမၢ်ကလၢာ်လီၤနၤဧၢ, ဒီးဖဲလီၤဒုးဒီး တၢ်တဲဝဲဒၣ်ဒုး ယံာ်ထီၣ်ယံာ်အီၤလီၤဒုးဒီး အတၢ်န့ၣ် အီၣ်ဃုာ်ညီဝဲဒၣ်လၢ ပှၤထိးဖိ ထိးဖိမနုၤဖိ ကျီၢ်ဖိမနုၤဖိန့ၣ်သုနီၤ, တုၤမ့ၢ်လၢပှၤတထံၣ်ဆၢကတီၢ်န့ၣ် အဝဲဟဲမၤသ့အီၣ်ဝဲတၢ်လီၤဒုး အဝဲအီၣ်ဝဲဒၣ်သွံၣ်န့ၣ်, ဝဲတဘျီန့ၣ်ဒုး အတၢ်န့ၣ်ဒုး ဒ်ယံာ်ဒ်အၢထီၣ် ဒ်ယံာ်ဒ်လီၤပျံၤအဃိန့ၣ်ဒုးဒီး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ဆိကမိၣ်ဒၣ်အံၤ ယံာ်ယံာ်ဒုး ကအီၣ်လၢပှၤကိၢ်ပှၤကညီဝဲဒုး တမ့ၢ်လီၤ တၢ်ဖိညီဟဲအီၣ်ဆီလီၤဘၣ်ဝဲဒုး ကဘၣ်မ့ၢ်ဝဲတၢ်ဟဲလီၤအီၣ်တၢ်တမံၤမံၤလီၤ. အဃိန့ၣ်ဒုးဒီး လီၤပျံၤလီၤဖုးဒိၣ်မး ပှၤကျီၢ်ဖိမနုၤဖိဒီးလီၤမၢ်ထီၣ်ပူၤဒုပူၤဒုလံ. အဃိန့ၣ်ဒုး ပကဘၣ်မၤယါလဲၣ် ပကဘၣ်ဟးဃုသရၣ်လီၤနီၤ. တဘျီဒုးဒီး အဝဲသ့ၣ်တဲလီၤဝဲသးန့ၣ် ပှၤဒူဖိသဝီဖိန့ၣ် တဲလီၤဝဲသးအံၤဒုး ဒိၣ်ဖုဘှၢ်ဒိၣ်မုၢ်ဘှၢ်သ့ၣ်ဧၢ တဲဝဲ, ဒီးမ့ၢ်ပကဘၣ်မၤယါလဲၣ် တဲဝဲ, ဒီးအံၤဒုးဒီး ခဲခါအံၤဒုး လၢညါလီၤမၢ်လၢဆီဒီး ခဲခါဒီး ဒ်ယံာ်ဒ်လီၤမၢ်အါထီၣ်တဲ, ယံာ်ယံာ်ဒုးဒီး ကလီၤမၢ်ဘၣ်ဖုးပှၤကိၢ်ပှၤကညီ တဲဝဲ. အဃိန့ၣ်ဒုးဒီး ပကဘၣ်ဟးဃုဝဲ သရူးသရၣ်လၢအချ့ဧါနီၤ. ဒီးဖဲလီၤဒုးဒီး အဝဲသ့ၣ်တၢ်သဝီဒီတဖျၢၣ်ညါဒုး အဝဲဟးဃုဝဲဒၣ်သရၣ်န့ၣ်သုနီၤ. တဂၤဒီးဟးဃု တဝီတဖျၢၣ် တဂၤဟးဃုဝဲတဖျၢၣ် ပှၢ် အတၢ်န့ၣ်ဒုး ကိာ်ပူၤအါဆူၣ်နီၤ အါဆူၣ်လီၤဒုး တၢ်တဲဝဲဒၣ်ဒုး နၢ်ပူၤဒီးအါဆူၣ်လီၤဒုးဒီး နၢ်ဟူညီဝဲဒၣ်လၢသဝီအိၣ်ဒီးတဖျၢၣ်ယံၤနီၤ. သဝီအိၣ်ဒီးတဖျၢၣ်န့ၣ်ဒုး အိၣ်ဝဲဒၣ်ဒီးဖုသးပှၢ်တဂၤနၤဧၢ. ဖုသးပှၢ်တဂၤန့ၣ်ဒီး ပှၤကိးဒီးဝဲဒၣ်လၢဖုဘံခါနၤ. တၢ်တဲဝဲဒၣ်ဖုဘံခါတဂၤန့ၣ်ဒုး အဝဲဘၣ်ဃးတၢ်အူတၢ်ပီတကပၤဒုးကနၣ်လီၤ. တၢ်အူတၢ်ပီဒီး အဝဲဒုး သူဝဲတၢ်အူတၢ်ပီလၢအဂ့ၤအဝါယံၤလီၤ. ဖုသးပှၢ်တဂၤန့ၣ် အဒုးသးပှၢ်ဒိၣ်န့ၣ် တၢ်မုၢ်ပှၢ်ဖုပှၢ်ခံဂၤန့ၣ်ဒုးနၤ. ဒီးတၢ်ဖုပှၢ်တဂၤန့ၣ် ဖုသးပှၢ်တဂၤန့ၣ်ဒုး အဝဲသးဂ့ၤလီၤနီၤ. ဒီးဖဲလီၤဒုးဒီး တၢ်တဲဒၣ်ပှၤဒူဖိသဝီဖိန့ၣ်ဒုး ဖဲလီၤဒုးဒီး တၢ်နၢ်ပူၤအါဆူၣ်လီၤဒုးဒီး အဝဲနၢ်ဟူဝဲဒၣ်သဝီတဖျၢၣ်န့ၣ် အိၣ်လီၤ ဖုဘံခါတဂၤနၤ. ဖုဘံခါဒီး အဝဲမ့ၢ်ပှၤလၢသ့ဝဲတၢ်အူတၢ်ပီယံၤလီၤအဃိန့ၣ်ဒုးဒီး အဝဲသ့ၣ်တဲလီၤသးလံဒီး အံၤဒုး ပကဘၣ်လဲၤဃုဝဲဒၣ်ဖုတဂၤန့ၣ်နၤ. ဖုတဂၤန့ၣ်ဒုး အဝဲကျၢၤဝဲတၢ်အူတၢ်ပီအဃိန့ၣ်ဒုး ဘၣ်သ့ၣ်သ့ၣ်ဒုးဒီး ပမ့ၢ်လဲၤဃုအီၤ ပမ့ၢ်ထံၣ်တခီဒုး ပကဟဲက့ၤကိးဒီး ပကမ့ၢ်ဟဲက့ၤကွၢ်န့ၢ်ပဒိပသဝီထံ မ့ၢ်ပဒိပသဝီဒီး တၢ်ဟဲလီၤအီၣ်ဒၣ်အံၤ မ့ၢ်မနုၤလဲၣ်နီၤ ဒီးပအဲၣ်ဒိးသ့ၣ်ညါလီၤနၤ. ဒီးဖဲလီၤဒုးဒီး အဝဲသ့ၣ်တဲလီၤသးလီၤဒုးဒီး ပှၤမ့မ့ၢ်သးပှၢ်တၢ်သဝီသးပှၢ်အိၣ်ယဲနၤ, သးပှၢ်လၢအခိၣ်ဒိၣ်တဂၤန့ၣ်ဒုးဒီး အဝဲတဲဝဲန့ၣ်နီၤ တဲဒၣ်အၢ တဲဝဲ မ့ၢ်ယဲန့ၣ်ဒုး ဒီးသုကလဲၤဃုဝဲဒၣ်သး ဖုဘံခါတဂၤန့ၣ် လၢအဆိချ့ယါနီၤ. ဘၣ်မနုၤအဃိလဲၣ်န့ၣ် တၢ်လၢဖုတဂၤန့ၣ် မ့ၢ်ဟဲလၢပဒိပသဝီဒီး မ့ၢ်ဟဲကွၢ်ဒီး မ့ၢ်မနုၤဟဲလီၤအီၣ်ဟဲလီၤအီၣ်ဒၣ်လဲာ်န့ၣ် အဝဲဘၣ်သ့ၣ်ဒီးအဝဲကကျၢၤဝဲယလီၤနီၤ. ဒီးဖဲလၢပှၤသဝီဖိခံဂၤန့ၣ်ဒုး အဝဲတဲဝဲဒၣ်သးပှၢ်န့ၣ်နီၤ, တဲဒၣ်သးပှၢ်ဧၢ တဲဝဲ, အံၤဒုးမ့ၢ်ယဲန့ၣ်ဒုး ခဲမုၢ်ဆ့ၣ်ဒုး ပကလဲၤလၢဘံခၣ်တဂၤန့ၣ်အသဝီလီၤတဲ, ဒီးပကလဲၤကိးလီၤဒုးဒီး ပကမ့ၢ်ဟဲက့ၤကွၢ်န့ၣ် ပဒူပသဝီတထံၣ်တဲဝဲ. ဒီးဖဲလီၤဒုးဒီး အဝဲတဲဒၣ်သးပှၢ်ဝံၤလီၤ တုၤမ့ၢ်မုၢ်ဝါလီၤဒုးဒီး ခံဂၤဒီဒိၣ်ဖုန့ၣ် ပိာ်သးခံလီၤဒုးဒီး အဝဲလဲၤဝဲဒၣ်လၢဖုဘံခၣ်သဝီန့ၣ်နီၤ. လဲၤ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 တုၤဝဲဒၣ်လၢဖုဘံခၣ်သဝီလီၤဒုး အဝဲလဲၤကိးဝဲဒၣ် ပှၤဟံၣ်ကစၢ်န့ၣ်သုနီၤ, လဲၤကိးဒၣ်ဝ့ၢ်ဒိၣ်မုၢ်ဝါဒိၣ်ဖုပှၢ်, ဝ့ၢ်ဒိၣ်မုၢ်ဝါဒိၣ်ဖုပှၢ်, လဲၤတိၤဝဲဒၣ်လၢပှၤဟံၣ်တၢတၢတဖျၢၣ်လီၤဒုးဒီး, ဒီးဖဲလီၤဒုးဒီး ပှၤကွၢ်လီၤဒုးဒီး ပှၤဆိကမိၣ် မ့ၢ်မတၤတဂၤဟဲကိးတၢ်ဂၤလဲၣ်နီၤ. တဘျီဒီး မ့မ့ၢ်တၢ်မုၢ်ပှၢ်တဂၤန့ၣ် သဝီကစၢ်တဂၤန့ၣ် အဝဲကိးဆှဲဒၣ်ဘၣ်မနုၤလဲၣ်တဲဝဲ, ဒိၣ်ဖုပှၢ်သုဧၢတဲဝဲ. ဒီးဖဲလီၤဒုးဒီး မ့မ့ၢ်လၢတၢ်ဟဲလီၤအီၣ်တၢ်သဝီတၢ်ဖုပှၢ်ခံဂၤန့ၣ်တခီဒီး အဝဲတဲဝဲန့ၣ်နီၤ. တဲဒၣ်ဒီးဒိၣ်မုၢ်ပှၢ်ဧၢ တဲဝဲ မ့ၢ်သုသဝီအံၤ ပှၤကိးလၢဖုဘံခၣ်န့ၣ်ဒုး အိၣ်တဂၤဂၤယၤနီၤ. တဘျီဒုးဒီး ဖဲလီၤတၢ်မုၢ်ပှၢ်တဂၤန့ၣ်တဲဝဲန့ၣ် ဒီးတဲဝဲဒၣ်အိၣ်မးတဲဝဲ, ဒီးဖုတဂၤန့ၣ် ဖုကနၣ်လီၤဧါတဲဝဲ, ဖုတဂၤန့ၣ် ကျဲတၢ်အူတၢ်ပီမးတဲ ဒီးဘၣ်တမံၤမံၤဧါတဲဝဲ သုဟဲလၢအအိၣ်. တဘျီဒုးဒီး အဝဲတဲဝဲန့ၣ် တဲဒၣ်အၢ တဲဝဲ ဒိၣ်မုၢ်ပှၢ်တဲ ပဒူပသဝီတၢ်ဟဲလီၤအီၣ်တၢ်တခါဒုးဒီး ပတထံၣ်မိၢ်လံၤမိၢ်ပှၢ်ဘၣ်တဲဝဲ, အဃိန့ၣ်ဒီး ပကမၢဖုတဂၤလဲၤကွၢ်ဝဲန့ၢ်ပှၤထံၣ်တဲ, မ့ၢ်မၤန့ၢ်ပှၤကသ့ဧါ မၤန့ၢ်ပှၤကဘၣ်တဲ, ဒီးမၤန့ၢ်ပှၤမ့ၢ်သ့မ့ၢ်ဘၣ်တခီဒုးဒီး ပကမၢလဲၤမၤစၢၤဝဲယါနီၤ. ဒီးဖဲလီၤဒုးဒီး အဝဲစံးဝဲဒၣ် တၢ်မုၢ်ပှၢ်တဂၤန့ၣ် တဲဒၣ်ဒိၣ်မုၢ်ပှၢ်ဧၢတဲဝဲ, ဒီးမ့ၢ်ဖုဘံခၣ်ဒီးအဟံၣ်အိၣ်ဖဲလဲၣ်နီၤ. ဒီးဖဲလီၤတၢ်မုၢ်ပှၢ်တဂၤန့ၣ်ဟီဒီး အတၢ်တဲအီၤယလီၤနီၤ, တၢ်တဲအီၤဒီး တၢ်ဖုဘံခၣ်ဟံၣ်ဒီး အိၣ်မးဖဲတဝီဆၢခိၣ်န့ၣ် မ့ၢ်တဲလဲၤထီၣ်ဖဲတၢ်တကပၤန့ၣ် တဲနထံၣ်လီၤတဲဝဲ. ဒီးဖဲလီၤဒုးဒီး အဝဲစံးဘျုးစံးဖှိၣ်တၢ်မုၢ်ပှၢ်န့ၣ်လီၤဒုးဒီး ဖဲလီၤဒုးဒီးသကိးခံဂၤလီၤဒုး ပိာ်သးခံဒီးလဲၤဝဲန့ၣ်, လဲၤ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 လၢဖုဘံခၣ်အံၤခီၣ်ထံးနၤဧၢ, လဲၤတုၤလီၤလဲၤကိးဒၣ်ဝ့ၢ်ဖု ဝ့ၢ်ဖု, ပှၤဖုဒီးတၢ်သးပှၢ်ထီၣ်ကဲးကဲးလံအဃိန့ၣ်ဒီး ကွၢ်လီၤဒီး ကွၢ်လီၤဒီး တဲမ့ၢ်တဂၤဟဲကိးဒၣ်ခံဂၤလဲၣ်နၤ. ဒီးဖဲလီၤဒုးဒီး မ့မ့ၢ်လၢ ပှၤသဝီလၢအလဲၤဃုဖုဘံခၣ်ခံဂၤန့ၣ်ဟီဒီး အဝဲတဲဝဲန့ၣ် တဲဒၣ်ဖုဧၢ တဲပှၤလီၤတဲဝဲ, ဒီးပဟဲဟးလၢနအိၣ်ကသ့ဧါနၤ. ဒီးဖဲလီၤဒုးဒီး ဖုဘံခၣ်တဲဝဲန့ၣ် ဒီးဟဲဟးတသ့ဘၣ်မနုၤလဲၣ် တၢ်လံၤသ့ၣ်တဲဟဲဟးသ့လီၤ ဟဲထီၣ်လံတဲဝဲ. ဒီးဖဲလီၤဒုးဒီး အဝဲသ့ၣ်လဲၤထီၣ်ဝဲန့ၣ် လဲၤထီၣ်လီၤဒုးဒီး အဝဲသ့ၣ်တဲပၠးန့ၢ်ဝဲဒၣ်ဖုဘံခၣ်တၢ်ဂ့ၢ်တၢ်ကျိၤန့ၣ်ယါနီၤ, တဲဒၣ်ဖုဧၢတဲဝဲ, အံၤဒုးဒီး ပဟဲလၢနအိၣ်ဒီး ပဟဲဃ့နတၢ်မၤစၢၤလီၤ တဲမ့ၢ်နမၤစၢၤပှၤကသ့ယါနၤ. မ့မ့ၢ်ဖုဘံခၣ်တခီဒီး အဝဲသံကွၢ်ဒီး သုဟဲဃ့တၢ်မၤစၢၤသုဘၣ်မနုၤလဲၣ်တဲ, ဘၣ်တမံၤမံၤဧါနီၤ. ဒီးဖဲလီၤဒုးဒီး အဝဲတဲဝဲန့ၣ်တဲ, ဖုဧၢတဲဝဲ လၢပဒူပသဝီဒီး တၢ်ဟဲလီၤအီၣ်တၢ်တခါန့ၣ်ဒုးဒီး ဒ်ယံာ်ဒ်အၢထီၣ်ဒ်ယံာ်လီၤပျံၤထီၣ်တဲ မ့ၢ်မနုၤလဲၣ်ဒီး ပတသ့ၣ်ညါဘၣ်. အဃိန့ၣ် မ့ၢ်နလဲၤကွၢ်န့ၢ်ပှၤဒီးကသ့ယါနီၤ. တၢ်တဲဝဲဒၣ်ဖုဘံခၣ်တခီဒုးဒီး အဝဲဘုၣ်ဝဲဒၣ်လီၤ တၢ်ဂီၤဖိ, တၢ်ဂီၤဖိတဒုန့ၣ် ဒ်သိးအိၣ်ဝဲဒၣ်လီၤ အဝံအနါယလီၤနၤဧၢ. ဒီးဖဲလီၤဒုးဒီး တၢ်တဲဝဲဒၣ်အဘုၣ်ဝဲတၢ်ဂီၤဖိတဒုန့ၣ်အီၤဒုးဒီး လၢအဝဲမ့ၢ်လီၤဝဲဒၣ်ဒ်သိး အအူလီၤဝဲတၢ်အူတၢ်ပီလီၤဒုးဒီး ဖဲလီၤဒုးအတၢ်ဂီၤဖိန့ၣ်ဒုးဒီး ဃုသ့ၣ်ညါဒၣ်ဝဲလၢာ်ကၠီနီၤ. ဒီးဖဲလီၤဒုးဒီး မ့မ့ၢ်လၢဖုဘံခၣ်တခီဒီး အဝဲတဲဝဲဒၣ်ပှၤသဝီဖိခံဂၤန့ၣ်သုနီၤ, တဲဒၣ်အၢ တဲတၢ်လံၤဖိမ့ၢ်ယဲန့ၣ်အီၤဒုးဒီး ဖုကမၤကွၢ်န့ၢ်သုယါနီၤ, ဒီးမ့ၢ်မနုၤဒုးဟဲလီၤအီၣ်မနုၤဒုးဟဲလီၤ လၢသုဒူသုသဝီန့ၣ်ဒုး ဒီးဖုကွၢ်စၢၤကွၢ်န့ၢ်သုနီၤ. တဘျီန့ၣ်ဒီး တၢ်အဝဲသူဝဲတၢ်ဂီၤဖိဒုး တမ့ၢ်တၢ်ဂီၤဖိဒ်သိးပှၤကူပှၤကညီလီၤ တၢ်ဂီၤဖိတဒုန့ၣ်သ့ၣ်န့ၣ်, တဘျီဒုးဟံးထီၣ်ဝဲဒၣ်လၢအထၢၣ်ပူၤနၤဧၢ. ဟံးထီၣ်ဝဲလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး အူလီၤမးအါ ဃဲဃဲဃဲ မၤလီၤဝဲဖှၣ်ဖှၣ်ဖှၣ်ယါဒုး ဖဲလီၤဒုး ပဒိးထီၣ်ဝဲတၢ်အူတၢ်ပီန့ၣ်သုနီၤ ဖုဘံခၣ်န့ၣ်. တဘျီဒုးဒီး တုၤမ့ၢ်လၢအဝဲပဒိးထီၣ်တၢ်အူတၢ်ပီတဘျီဒုး ဖဲလီၤဒုးဒီး အဝဲဒုး ဒ်သိးပျၢ်လီၤဝဲနၤ. ဒီးဖဲလီၤဒုးဒီး တၢ်ဂီၤဖိတဒုန့ၣ်ဒုး အတၢ်န့ၣ်ဒုး ဘၣ်ဒီးဃုသ့ၣ်ညါဒၣ်ယလီၤနီၤ, ဟဲဃုသ့ၣ်ညါပှၤဒူပှၤသဝီယလီၤ. သနာ်က့ပှၤဒူပှၤသဝီဖိခံဂၤန့ၣ်ဒုး တထံၣ်ဝဲယဘၣ်. ဒီးထံၣ်ဝဲဒၣ် ဖုဘံခၣ်တဂၤလီၤနီၤ, ဖုဘံခၣ်န့ၣ်သ့ၣ်ညါဝဲတဂၤလီၤနီၤ. ဒီးဖဲလီၤဒုးဒီး တၢ်တဲဝဲဒၣ်ဒုး အတၢ်ဂီၤဖိန့ၣ်ဒုး ဟဲဃုသ့ၣ်ညါဝဲဒၣ်လၢပှၤသဝီတဖျၢၣ်လီၤဒုးဒီး တၢ်ဃုသ့ၣ်ညါဝဲဒၣ်ဘၣ်လီၤဒုး အတၢ်န့ၣ်ဒ်သိးက့ၤတဲကသွံဝဲဒၣ်ဖုဘံခၣ်န့ၣ်သုနီၤ, က့ၤတဲဒၣ်အံၤဒုး ဖုဧၢတဲဝဲ, ဒီးတၢ်လၢနမၢလီၤသးန့ၣ်ဒုးတဲ ဒီးသးသ့ၣ်ညါလံနီၤ, တၢ်လၢပှၤသဝီတဖျၢၣ်န့ၣ်အပူၤန့ၣ်ဒုးတဲ အိၣ်ဝဲဒၣ်လီၤ ပှၤမုၢ်ပှၢ်ဖုပှၢ်ခံဂၤတဲ ခီဖျိလၢ အဝဲဟးမၤဝဲဒၣ်တၢ်အူတၢ်ပီ တၢ်အူတၢ်ပီန့ၣ် အဝဲဝံထီၣ်နါထီၣ်က့ၤအဃိန့ၣ်ဒုးဒီး ခဲအံၤဒုးဒီး အဝဲဟဲ က့ၤမၤကီမၤခဲဝဲဒၣ်အဒိအသဝီနီၤ, ဟဲက့ၤအီၣ်တ့ၢ်ဟဲအီၣ်က့ၤကျီဝဲဒၣ်လၢအဒိအသဝီပူၤလီၤနီၤ. သနာ်က့အဂုၤအဂၤဒုးတအိၣ်နီတမံၤမံၤဘၣ်နီၤ. ဒ်သိးအဝဲဟဲက့ၤတဲကသွံၣ်ဝဲဒၣ်ဖုဘံၣ်ခၣ်လီၤ ဖုဘံၣ်ခၣ်န့ၣ်သ့ၣ်ညါဝဲတဘျီဃီလီၤနီၤ. တုၤမ့ၢ်ဖုဘံၣ်ခၣ်သ့ၣ်ညါလီၤ ဖုဘံၣ်ခၣ်န့ၣ်ဒုးဖီၣ်ထီၣ်က့ၤဝဲတၢ်ဂီၤဖိလီၤ တၢနုာ်က့ၤဝဲဒၣ်လၢအထၢၣ်ပူၤဃဲလီၤနီၤ. တၢနုာ်ဘျီဒီး ဖဲလီၤဒုးအဝဲကွၢ်လီၤဝဲပှၤသဝီဖိခံဂၤန့ၣ် တဲဒၣ်အံၤဒုး တၢ်လံၤဖိသ့ၣ်တဲဝဲ, ဖုကတဲသး တဲ တၢ်လၢသုဒူသုသဝီန့ၣ်ဒုး အိၣ်ဝဲဒၣ်လၢပှၤမုၢ်ဘှၢ်ဖုဘှၢ်လၢအကျၢဝဲတၢ်အူတၢ်ပီခံဂၤမ့ၢ်ဧါနီၤ လၢညါခါန့ၣ်ဒုး. ဒီးဖဲလီၤဒုးဒီး မ့မ့ၢ်ပှၤသဝီဖျၢၣ်န့ၣ်ခံဂၤန့ၣ်ဒုး အဝဲလဲၤဃုဖုဘံၣ်ခၣ် ပှၤသဝီဖိခံဂၤန့ၣ်သုနီၤ တဲဒၣ်မ့ၢ်တဲဝဲဖုတဲဝဲ လၢညါခါဒုးအိၣ်ဝဲဒၣ်လၢပှၤမုၢ်ဘှၢ်ဖုဘှၢ်လၢအကျၢတၢ်အူတၢ်ပီခံဂၤနၤတဲ တကးဒံးဘၣ်န့ၣ်ဒုး ပှၤခံဂၤန့ၣ်ဒုး ပမ့ၢ်လိၣ်အတၢ်မၤစၢၤန့ၣ် ပဃ့တၢ်မၤစၢၤထီဘိလီၤ. သနာ်က့ခဲခါန့ၣ် ပှၤခံဂၤမ့ၢ်လဲၤဖျီဖဲလဲၣ်ဒုး ပတသ့ၣ်ညါဘၣ်. တကးဒံးဘၣ်န့ၣ်ဒုး တုၤဒၣ်လၢပှၤဒူဖိသဝီဖိမ့ၢ်ဆိးက့အိၣ်တဆူၣ်ချ့ဘၣ်န့ၣ်ဒုး အဝဲလဲၤအိးဖှၣ်လီၤဝဲဒၣ်ထံတခွးန့ၣ် ပှၤဒုးအီၣ်ပှၤဆိးက့န့ၣ် ပှၤဘျါလီၤန့ၣ်တဲ. သနာ်က့န့ၣ်ဒုး စးထီၣ်လၢ စးထီၣ်ဒုးဒီး တၢ်ခံဂၤန့ၣ်ဒုး မ့ၢ်လဲၤဖျီလဲၤတုၤဖဲလဲၣ်ဒုး ပတသ့ၣ်ညါဘၣ်နီၤ. တဘျီဒုးဒီး ဖုဘံၣ်ခၣ်တခီဒီး အဝဲသ့ၣ်ညါဝဲယံာ်လီၤနၤ. ဖုဘံၣ်ခၣ်တဲအီၤ တၢ်လၢပှၤခံဂၤန့ၣ်ဒုး ခဲခါဒုး ခီဖျိလၢအဝဲသူဝဲတၢ်အူတၢ်ပီသ့ၣ်တဖၣ်န့ၣ်ဒုး တဘၣ်တပိာ်လၢၤဘၣ်အဃိန့ၣ်ဒီး အဝဲကဲထီၣ်က့ၤလၢအဝံထီၣ်နါထီၣ်က့ၤတဲဝဲ. အဃိန့ၣ် အဝံထီၣ်နါထီၣ်အဃိန့ၣ်ဒုးဒီး အဝဲဟဲက့ၤအီၣ်တ့ၢ်ဟဲက့ၤအီၣ်ကလီၤဒၣ်လၢသုဒူသဝီပူၤ ဟဲက့ၤမၤကီမၤခဲဝဲဒၣ်သုဒူသဝီဖိနီၤ. ပှၢ်ဖဲလီၤဒုးဒီး မ့မ့ၢ်ပှၤသဝီဖိခံဂၤန့ၣ်တခီဒီး အဝဲတဲဝဲဖုဘံၣ်ခၣ်တဲဒၣ်ဖုတဲဝဲ မ့ၢ်ယဲန့ၣ်ဒုး မ့ၢ်နမၤစၢၤဝဲကသ့ဧါတဲဝဲ. နမၤစၢၤဝဲမ့ၢ်သ့လဲၤမၤစၢၤဝဲလၢအဆိချ့ထံၣ်မးတဲ. ယံာ်ယံာ်ဒုးဒီး တၢ်ခံဂၤန့ၣ်ဒုးဒီး ဘၣ်သ့ၣ်ဒုး အဝဲကဟဲလီၤအီၣ်ဘၣ်ဖုလၢပှၤကူပှၤကညီတဲဝဲ. ဘၣ်မနုၤအဃိလဲၣ်န့ၣ် စးထီၣ်န့ၣ် အဝဲဟဲအီၣ်လၢထိၣ်ဖိဆီဖိလီၤတဲဝဲ. ဒီးတကးဒံးဘၣ်န့ၣ်ဒုး ထိၣ်ဖိဆီဖိလီၤမး ပဆိကမိၣ်လၢ တၢ်ဖိညီသ့ၣ်ဟဲအီၣ်ပတၢ်တဲ, ဘၣ်ဃးတဲဒ်ယံာ်ထီၣ်န့ၣ် ဒ်လီၤမၢ်အါထီၣ်တကးဒံးဘၣ်န့ၣ် ယံာ်ယံာ်လီၤဒုး ပှၤကျီၢ်ပှၤပနၢ်သ့ၣ်လီၤမၢ်တဲ. ပှၢ်အဃိန့ၣ်ဒုး ပပျံၤလၢအဝဲကဟဲအီၣ်တ့ၢ်ဟဲအီၣ်ကလီက့ၤဒီးလၢပှၤကူပှၤကညီတဲဝဲ. အဃိန့ၣ်ဒုး ဖုတဲဝဲ နလဲၤမၤစၢၤပှၤကသ့ယါနီၤ. ဒီးမ့မ့ၢ်လၢဖုဘံၣ်ခၣ်တခီဒီး အဝဲတဲဝဲန့ၣ်နီၤ တဲဒၣ်အၢတဲဝဲ, မ့ၢ်ယဲန့ၣ်တခီဒုးဒီး တသ့ဖဲသ့ဒုး တၢ်ကလဲၤမၤစၢၤသုဒၣ်ဝဲယါ တၢ်လံၤသ့ၣ်တဲ. သနာ်က့န့ၣ်ဒုးဒီး တနၤဒုး သုကမံတီၢ်ဖဲဖဲအံၤတဲ ခဲမုၢ်ဆ့ၣ်မးဒီး ပကက့ၤဒီးလၢသုသဝီယါနီၤ. ဒီးဖဲလီၤဒုးဒီး မ့မ့ၢ်အတၢ်လံၤခံဂၤန့ၣ်ဒုးဒီး ဖုတဲအီၤလီၤဒုးကနၣ်ဝဲယနၤ. ဒီးတၢ်တနၤဒုးဒီး အဝဲမံတီၢ်ဝဲဖဲဖုဟံၣ်န့ၣ် မံတီၢ်ဖုဟံၣ်လီၤဒုး တုၤမ့ၢ်မုၢ်ဝါလီၤဒုး ဂဲၤထၢၣ်ဖီဖီအီၣ်ဝံၤလီၤဒုး အီၣ်မ့ၤအီထံဝံၤလီၤဒုး ကွဲအသးလီၤဖုလီၤဒုးဒီး လဲၤက့ၤဝဲဒၣ်လၢ ဖုသနာ်က့ဒီး အဝဲပိာ်ထီၣ်ဝဲဒၣ်ပှၤခံဂၤန့ၣ်ခံလီၤဒုးဒီး က့ၤဝဲ လဲၤဝဲဒၣ်လၢပှၤသဝီန့ၣ်သုနီၤ. အဝဲဒုးလဲၤဝဲသနာ်က့န့ၣ် လဲၤကၠီလီၤတၢ်ဂီၤဖိ တၢ်ဂီၤဖိတဒုန့ၣ် တမ့ၢ်လၢဖးဒိၣ်ဖးတုၤယံဘၣ်နီၤ, ကဲဒၣ်ဆံးဆံးအဖိလီၤနီၤ. ဒီးတၢ်ဂီၤဖိတဒုန့ၣ်ဒုး ကဲဒၣ်တၢ်ဂီၤဖိဒ်သိးပှၤတ့အီၤဒုးလၢ သ့ၣ်က့ၤဝၣ်က့ၤလီၤန့ၣ်သုနီၤ. ဒီးဖဲလီၤဒုးဒီး အဝဲတနုာ်ဃာ်ဝဲလၢထၢၣ်လီၤဒုးဒီး ကၠီၤဟီၣ်လီၤဒုးဒီး ဖီလီၤပိာ်ဝဲပှၤခံလီၤဒီး အဝဲသ့ၣ်သၢဂၤန့ၣ် က့ၤက့ၤဝဲန့ၣ်နီၤ. က့ၤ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 တုၤဝဲဒၣ်လၢသဝီလၢတၢ်ဟဲအီၣ်တ့ၢ်ဟဲအီၣ်ကလီၤတၢ်တဖျၢၣ်န့ၣ်သုနီၤ. က့ၤတုၤတဘျီဒုး ဖဲလီၤဒုးဒီး ပှၤလဲၤပာ်လၢသးပှၢ်ဟံၣ်န့ၣ်, ပှၤလဲၤပာ်သးပှၢ်ဟံၣ်လီၤ တၢ်ဖုဘံခၣ်န့ၣ်ဒုး သးပှၢ်ဖးဒိၣ်ယလံနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်သးပှၢ်န့ၣ်သုနီၤ, တဲဒၣ် ဖိဒိၣ်သးပှၢ်ဧၢ တဲဝဲ, အံၤဒုး ဖုကတဲသုတဲဝဲ, ဘၣ်မနုၤအဃိလဲၣ်န့ၣ် သုဒူသုသဝီဒုးဒီး ခဲခဲဒုးဒီး ဖုကမၤလီၤန့ၢ်သုတၢ်အူတၢ်ပီတမံၤတဲဝဲ. ဒီးဖဲလီၤဒုးဒီး မ့မ့ၢ်သးပှၢ်တခီဒုး ကွၢ်လီၤဒုး ပှၤဖုတဂၤဒုးသးပှၢ်ဖးဒိၣ်လံမ့ၢ် တၢ်လၢဟဲလီၤအီၣ်တၢ်သ့ၣ်တဖၣ်န့ၣ်ဒုး မ့ၢ်မၤဝဲကနၢၤယါနီၤ. ဒီးဖဲလီၤဒုးသးပှၢ်သနာ်က့ကွၢ်ဒီး သးပှၢ်သနာ်က့န့ၣ် သးဆံးယ့ၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲပျံၤဝဲဒၣ်လၢ ဖုဒုးအသးပှၢ်အဃိန့ၣ် အဂ့ၢ်တနၢၤဝဲတၢ်လၢဟဲလီၤအီၣ်တၢ်သ့ၣ်တဖၣ်န့ၣ်ဘၣ်သုနီၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်လၢဖုဘံခၣ်တခီဒီး အဝဲကွၢ်ဝဲသးပှၢ်န့ၣ် တဲဒၣ် ဖိဒိၣ်တဲဝဲ အံၤဒုးဒီး ဖုကမၤန့ၢ်သုလုၢ်တခါတဲဝဲ, ဒီးဖုကအူလီၤန့ၢ်သု, ဒီးလုၢ်တခါဒုးဒီး သုကဟးစၢၢ်ဝဲဒၣ်သုဒူသဝီန့ၣ်သုနီၤ. ဘၣ်မနုၤအဃိလဲၣ် တၢ်လၢဟဲလီၤအီၣ်တၢ်တခါဒုးဒီး ဘၣ်သ့ၣ်သ့ၣ်ဒုးဒီး အဝဲမ့ၢ်တိၢ်ဝဲဒၣ်လုၢ်ဒုး အဝဲဟဲလီၤဝဲတဘူၣ်လီၤဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢဖုဘံခၣ်တခီဒီး အဝဲမၤန့ၢ်ဝဲဒၣ်လုၢ်န့ၣ်သုနီၤ, မၤလီၤဝဲလုၢ်ဝံၤလီၤဒီး အိၣ်လီၤဝဲဒၣ်လီၤတၢ်အူတၢ်ပီန့ၣ် ဖှီၣ်ဖှီၣ်ဖှီၣ်ဝံၤလီၤဒီး တဘျီဒီး ဖဲလီၤဒီး အဝဲဟ့ၣ်ဒုးလီၤဝဲသးပှၢ်န့ၣ်, သးပှၢ်သနာ်က့ဟ့ၣ်ဒုးလီၤပှၤဒူသဝီဖိလီၤဒီး ပှၤဟးကရၢၢ်ဃာ်က့ၤဝဲဒၣ်ဒူသဝီန့ၣ်သုနီၤ. ဟးကရၢၢ်ဃာ်ဒူသဝီဝံၤတဘျီဒီး ဖဲလီၤဒီး တၢ်တဲဝဲဒၣ်ဒီး မ့မ့ၢ်ဖုဘံခၣ်တခီဒီး အဝဲဒီး ဟံးထီၣ်ဝဲဒၣ်အတၢ်ဂီၤဖိန့ၣ်သုနီၤ. ဟံးထီၣ်ဝဲတၢ်ဂီၤဖိလီၤဒီး ဖဲလီၤဒီး တၢ်တဲဝဲဒၣ်ဒီး အဝဲဟံးထီၣ်တၢ်ဂီၤဖိဆၢကတီၢ်ပှၤတထံၣ်ဘၣ်နၤဧၢ. သနာ်က့ဒီး အဝဲအူလီၤဒီးဝဲဒၣ်တၢ်အူတၢ်ပီလီၤဒီး အဝဲမၢလီၤထွဲဝဲဒၣ်တၢ်ဂီၤဖိတဒုန့ၣ်ခံန့ၣ်သုနီၤ. အံၤဒုးတဲဝဲဒၣ် ဒီးနကလဲၤကွၢ်န့ၢ်သးကျဲတဲဝဲ, မ့ၢ်တၢ်ဟဲလီၤတခါန့ၣ်ဒုးဒီး မၤသးဒ်လဲၣ်န့ၣ်. ဒီးဖဲလီၤဒုးဒီး တုၤမ့ၢ်လၢအဝဲပျၢ်လီၤဝဲတၢ်ဂီၤဖိန့ၣ်သုနီၤ. သနာ်က့ပျၢ်တၢ်ဂီၤဖိ တၢ်ဂီၤဖိညါက့ဘၣ်ဒီး တၢ်တဲဒၣ်ပိၢ်န့ၣ် လဲၤဝဲဒၣ်လၢဒုကလးယံၤလီၤနီၤ, လဲၤဒၣ်လၢအဝ့ၢ်ကလးယံၤလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢဖုဘံခၣ်တခီဒီး အကစၢ်တလဲၤဒံးဘၣ်နီၤ. ဒီးဖဲလီၤဒုးဒီး ဖုဘံခၣ်န့ၣ် အဝဲတဲဝဲဒၣ်သးပှၢ်န့ၣ်, တဲဒၣ်အံၤဒီး သးပှၢ်ဧၢတဲဝဲ, ဒီးသးကတဲနၤတဲဝဲ, ဘၣ်မနုၤအဃိလဲၣ်န့ၣ် တနၤညါဒုးဒီး နကတဲပှၤဒူဖိသဝီဖိလၢအဟးထီၣ်တၢ်ချၢလီၤတဂ့ၤနီၤ. ဒီးတကးဒံးဘၣ်န့ၣ်ဒုးဒီး တလိၣ်သီၣ်သဲဒိၣ်ဒိၣ်ထီထီယံၤဘၣ်, အိၣ်ဘှ့ၣ်အိၣ်ဘှီၣ်ယၤနီၤ. ဒီးဖဲလီၤသးပှၢ်သနာ်က့ဒ် ဖုဘံခၣ်တဲအီၤအသိးန့ၣ်ဒုးဒီး အဝဲကနၣ်ဝဲယံၤလီၤနၤဧၢ. ဒီးဖဲလီၤဒုးတၢ်တဲဝဲဒၣ်ဒီး တုၤမ့ၢ်လၢမုၢ်ဟါတၢ်ခံးယိတဘျီဒီး ပှၤခံဂၤန့ၣ်ဒုး ဟဲလီၤဃုအီၣ်ဝဲဆၣ်လံနီၤ. ဘၣ်မနုၤအဃိလဲၣ် တၢ်ဝဲဝံထီၣ်နါထီၣ်အဃိန့ၣ်ဒုးဒီး ဘၣ်ဟဲဃုအီၣ်ဝဲဆၣ်နီၤ. ဟးဃုအီၣ်ဝဲတၢ်လီၢ်ဂုၤဂၤတဘၣ်ဒီး ဃုဝဲဘၣ်ဖဲသဝီလီၤဒုးဒီး တၢ်ဝဲဟဲဃုအီၣ်ဝဲညီနုၢ်ကိးမုၢ်ဟါဒဲးအဃိန့ၣ် ပှၤအဝဲဟဲဝဲတၢ်တဘျီလီၤဒုးဒီး ဟဲဟဲဟဲလီၤဒုး အဒၣ်န့ၣ်တုၤဝဲဒၣ်ဖဲသဝီကပၤလီၤဒုးဒီး ပှၤ လၢအမုၢ်ဘှၢ်တဂၤနၤဧၢ, အဝဲခိၣ်ဘၣ်ထံးဒီးလၢလုၢ်ဒီးတၢ်လုၢ်အီၤဒီး ဖုဘံခၣ်အူလီၤဃာ်ဝဲလီၤဒုးဒီး အဝဲပာ်လီၤတၢ်အူတၢ်ပီအဃိန့ၣ်ဒုးဒီး အဝဲတၢ်န့ၣ်ဘၣ်အီၤလီၤဒုးဒီး ဒ်သိးအဝဲ ဘၣ်အီၤလီၤကိၢ်ဘၣ်ယံၤနီၤ. ကိၢ်ဘၣ်လီၤဒုးဒီး ဖဲလီၤဒုးဒီး အဝဲဒုးတဲဝဲဒၣ် လၢအဖုဘှၢ်တဂၤန့ၣ် တဲဒၣ်ဒိၣ်ဖုဘှၢ်တဲဝဲ, သဝီတဖျၢၣ်ဒုးမ့ၢ်ပှၤမၤယၤလဲၣ်တဲဝဲ, ဘၣ်မနုၤအဃိလဲၣ်န့ၣ် ပဟဲကိးမုၢ်ဟါကိးမုၢ်ဟါ တၢ်နီၤတၢ်ဘျးဒ်တအိၣ်နီတဟါဟါဒီး တၢ်တဟါညါဒီး တၢ်နီၤတၢ်ဘျးဝဲတဘၢဘၢယတဲ, တၢ်ကိၢ်သွးမးတဘၢဘၢတဲ ပလဲၤနုာ်ကဘူၣ်ဧါတဲ. တဘျီဒီးဖဲလီၤဒုး အဝဲတဲဝဲဒၣ်တၢ်ဖုဘှၢ်န့ၣ် တဲဒၣ်ဒိၣ်ဖုဘှၢ်တဲ နလဲၤလီၤကွၢ်ထံတဲဝဲ, ဒီးတၢ်လဲၤဒုး တဲဒၣ်တၢ်ဘၣ်ထံးသးခိၣ်တခါဒီးကိၢ်သွးဒိၣ်မးတဲ, အဃိန့ၣ်သးဝၣ်ကဘူၣ်ဧါတဲ. ဒီးဖဲလီၤဒုးဒီး တၢ်ဖုဘှၢ်န့ၣ် လဲၤဒ်လဲၤဃီဘူးထီၣ်ဒီး တၢ်န့ၣ်တၢ်လုၢ်အီၤဒီး ပှၤအူအတၢ်အူတၢ်ပီဒီး အတၢ်န့ၣ်ဒုး တၢ်အူတၢ်ပီဒီးဆူန့ၢ်အဝဲသ့ၣ်တစဲးအဃိန့ၣ်ဒုးဒီး ဖဲလီၤဒုးဒီး တၢ်တဲဝဲဒၣ်ဒုး တၢ်ဖုဘှၢ်န့ၣ်ဒုး အဝဲက့ၤသုးဒၣ်လီၢ်ခံလီၤနီၤ. က့ၤသုးလီၢ်ခံလီၤဒုး တဲဒၣ်ဒိၣ်မုၢ်ဘှၢ်ဧၢတဲဝဲ, ဘၣ်သ့ၣ်သ့ၣ်ဒုးတဝီတဖျၢၣ်ဒုး အဝဲကဟးဃုဝဲဒၣ်သရၣ်အိၣ်လီၤတဲဝဲ. ဒီးဘၣ်မနုၤအဃိဒီး ပဟဲကိးမုၢ်ဟါကိးမုၢ်ဟါ တၢ်လၢအကိၢ်သွးဒ်ဒုးတဘၣ်ဝဲနီတဟါဟါဘၣ်. လၢတၢ်တဟါအံၤမးဒီး အဝဲဘၣ်ဝဲလၢတၢ်ကိၢ်သွးထဲထဲဒုးတဲ တမ့ၢ်ဘၣ်တဲ. အဃိန့ၣ်ဒီး ပှၤကဟးစၢ်ကွၢ်ထံနၤဧၢတဲဝဲ. ဒီးဟးစၢ်ဝဲဒၣ်သဝီတဖျၢၣ်န့ၣ် ကပိာ်ကပၤန့ၣ်သုနီၤ. ပှၤဟးစၢ်စၢ်ဝဲလီၤဒီး ကလဲၤနုာ်တလိၣ်လိၣ်ဒီး တၢ်ကိၢ်သွးဘၣ်အီၤနၤဧၢ, ကလဲၤနုာ်တလိၣ်လိၣ်တၢ်ကိၢ်သွးဘၣ်. ပှၤဖဲလီၤဒုးဒီး ခံဂၤန့ၣ်ဒုး အဝဲဒုးတၢ်အူတၢ်ပီအိၣ်ယဲၢ် သနာ်က့အတၢ်အူတၢ်ပီလီၤန့ၣ် အဝဲဝံထီၣ်နါထီၣ်အဃိန့ၣ်ဒုး ဖဲလီၤဒုးဒီး အတၢ်န့ၣ်ဒုး မၤဝဲဒီးပှၤယဲၢ်လီၤနၤ. မၤမၤမၤလီၤဒုးဒီး အတၢ်န့ၣ်ဒုး ပှၤဖုဘံခၣ်လုၢ်န့ၣ် ထီၣ်တဲညီယဲၢ်လီၤနၤ. တုၤမ့ၢ်လၢဖုဘံခၣ်လုၢ်ထီၣ်တဲတဘျီဒုး ဖဲလီၤဒုးဒီး အဝဲလဲၤဝဲဒၣ်လၢသဝီန့ၣ်ခံဂၤန့ၣ်ဒုး လဲၤနုာ်ဝဲလီၤဒုးဒီး ဖဲလီၤဒုး လဲၤထီၣ်ဝဲဒၣ်လၢပှၤဟံၣ်တဖျၢၣ်အပူၤန့ၣ်သုနီၤ. အဝဲလဲၤထီၣ်ဝဲဒၣ်ပှၤဟံၣ်တဖျၢၣ်လီၤဒုး ဆ့ၣ်ဝဲဒၣ်လၢ အဝဲကကၠီၣ်ထုးအီၣ်ဒၣ်ပှၤဒံၣ်ပှၤဖိန့ၣ်သုနီၤ. ဒီးဖဲလီၤဒုးဒီး တၢ်တဲဝဲဒၣ်ဒုး မ့မ့ၢ်ဖုဘံခၣ်တၢ်ဂီၤဖိတဒုန့ၣ်ဒုး ကဲဒၣ် ဒ်သိးအကဒုကလၤန့ၣ်ယဲၢ်လီၤနၤ. ဒီးဖဲလီၤဒုး အဝဲထံၣ်ဝဲတၢ်မုၢ်ဘှၢ်ဖုဘှၢ်ခံဂၤန့ၣ် လဲၤထီၣ်ပှၤဟံၣ်လီၤဒုးဒီး ဖဲလီၤဒုးဒီး အဝဲ လၢထံၣ်ယၤန့ၣ် အတၢ်န့ၣ်ဒုး ဆီၣ်လီၤတဲာ်ဘၢယဲၢ်လီၤနၤဧၢ. တုၤမ့ၢ်ဆီၣ်လီၤတဲာ်ဝဲလီၤဒုး ဖဲလီၤဒုးဒီး မ့မ့ၢ်လၢပှၤမုၢ်ဘှၢ်ဖုဘှၢ်ခံဂၤန့ၣ်တခီဒုးဒီး ဆိကမိၣ်မ့ၢ်မနုၤဒုး ဆီၣ်လီၤတဲာ်တခါလဲၣ်နၤ. ဒီးဖဲလီၤဒုးဒီး တၢ်တဂၤဂၤလၢ အိၣ်လီၤဝံနါလဲၤလဲၤဒီး ဒီးဖဲလီၤဒုးဒီး အဝဲကွၢ်ကွၢ်ကွၢ်လီၤဒုး ထံၣ်ဝဲဒၣ်တၢ်ဂီၤဖိတဒုမးနီၤ. ထံၣ်ဝဲတၢ်ဂီၤဖိတဒုလီၤဒုး ဖဲလီၤဒုးဒီး မ့မ့ၢ်လၢတၢ်မုၢ်ဘှၢ်တဂၤန့ၣ်ဒုး တၢ်ဝံနါထီၣ်အဃိန့ၣ်ဒုးဒီး အဝဲတဲဝဲဒၣ်န့ၣ် တ တၢ်ဂီၤဖိဒီးဒုးဒီးတဲဝဲ, နဟဲမၤမၤယၤတဘၢဘၢတဲ, နကဘၣ်လီၤယၤလီၤတဲဝဲ, ဒီးဖဲလီၤဒုးဒီးအဝဲဒုး မၤထီၣ်ဝဲတၢ်အူတၢ်ပီန့ၣ်သုနီၤ. သနာ်က့န့ၣ်ဒုးဒီး မ့မ့ၢ်လၢ ဖုဘံခၣ်တၢ်ဂီၤဖိန့ၣ်ဒုးဒီး အဝဲဒုး ကျဲးစၢးဝဲဒီးပှၤအံၤလီၤနီၤ. ကျဲးစၢးဝဲဒၣ်ဒ်သိးတၢ်မုၢ်ဘှၢ်ဖုဘှၢ်ခံဂၤန့ၣ်ဒုးဒီး အဝဲကလီၤဃံၤကသံဒၣ်ဝဲယၤနီၤ, ကမၤသံဝဲအဂီၢ်န့ၣ်, သနာ်က့ဒုးမၤဝဲတန့ၢ်ဘၣ်နီၤ. မၤဝဲတန့ၢ်ဘၣ်လီၤဒုး ဖဲလီၤဒုးဒီး မ့မ့ၢ်တၢ်မုၢ်ဘှၢ်ဖုဘှၢ်ခံဂၤန့ၣ်ဒုး အဝဲလူၤဘီဝဲတၢ်ဂီၤဖိဒုးန့ၣ်ကီၢ်န့ၣ်, လူၤဘီလူၤထၢၣ် လူၤဘီလူၤထၢၣ် ပှၢ်ပှၢ်မၤဝဲယံာ်ယံာ်လီၤဒုး အတၢ်န့ၣ်ဒုး တၢ်ဂီၤဖိဒုးန့ၣ် ထၢၣ်ဝဲယါန့ၣ် အတၢ်လီၤဃံၤမးဘၢယါန့ၣ်, တုၤမ့ၢ်အတၢ်လီၤဃံၤဘၢလီၤဒုး အတၢ်န့ၣ်ဘၣ်ဒိဝဲဒၣ်လၢ ဖုဘံခၣ်န့ၣ်နၤဧၢ. တုၤမ့ၢ်ဘၣ်လၢဖုဘံခၣ်ယါန့ၣ် ဖုဘံခၣ်န့ၣ် ဘိးလီၤယါလၢအသွံၣ်ရီၤန့ၣ်နီၤ. ဒီးဘၣ်မနုၤအဃိလဲၣ်န့ၣ် ဖဲလီၤဖုဘံခၣ်န့ၣ်သ့ၣ်ညါဝဲလံ ခီဖျိလၢပှၤမၤဘၣ်ဒိဝဲဒၣ်တၢ်ဂီၤဖိတဒုန့ၣ်လံသုနီၤ. တဘျီဒုးဖဲလီၤဒုး ဖုဘံခၣ်န့ၣ်ဒုး ကၢထီၣ်ခံလီၤဒုးဒီး လဲၤဝဲဒၣ်လၢပှၤဟံၣ်တဖျၢၣ်န့ၣ်သုနီၤ. လဲၤတဘျီဒုးဖဲလီၤဒုး တၢ်တဲဝဲဒၣ်ဒုး အဝဲဒုးပှၤလဲၤဆၢကတီၢ်န့ၣ် ပှၤတထံၣ်မိၢ်လံၤမိၢ်ပှၢ်နီတဂၤဘၣ်. ဒီးလဲၤဝဲဒၣ်တဂၤလီၤနီၤ. ဒီးလဲၤလီၤဒုး လဲၤတုၤဖဲလီၤဒုးဒီး အဝဲလဲၤတဲဝဲဒၣ် တၢ်မုၢ်ဘှၢ်တၢ်ဖုဘှၢ်ခံဂၤန့ၣ်သုနီၤ. တဲဒၣ်အံၤဒုး ဖိဒိၣ်သ့ၣ်ဧၢ တဲ, ဒီးသုဟဲမၤမနုၤလဲၣ် တဲဝဲတၢ်လီၢ်ဝဲအံၤ. ဒီးဖဲလီၤဒုးဒီး မ့မ့ၢ်တၢ်ခံဂၤန့ၣ်တခီ တၢ်မုၢ်ဘှၢ်ဖုဘှၢ်ခံဂၤန့ၣ်တခီဒီး အဝဲတဲဝဲအံၤလီၤနီၤ. တဲဝဲဒၣ် တဲ, ဒီးနသးပှၢ်လံ နဟဲတဲမၤပှၤဒ်အံၤ တဲဝဲ. ဒီးနၤတဂၤပတထံၣ်ဘၣ်နၤဖဲပဒူပသဝီနီတဘျီဘျီလဲၣ်နီၤ. ဒီးဖဲလီၤဒုးဒီး အဝဲတဲဝဲန့ၣ် ဖုဘံခၣ်န့ၣ် တဲဒၣ်အၢ တဲဝဲ, တၢ်လၢနသဝီတဖျၢၣ်အံၤဒုး သုဟဲအီၣ်တုၢ်ဟဲအီၣ်ကျီၤဒၣ် သုမၤတၢ်တဂ့ၤဝဲအဃိန့ၣ်ဒုး တၢ်ဟဲမၤစၢၤဝဲဒူဖိသဝီဖိနီၤ. အဃိန့ၣ်ဒုးဒီး မ့ၢ်သ့ဒုးဒီး သုတဘၣ်မၤတၢ်ဒ်အံၤဘၣ်နီၤ. သုတလိၣ်ဟဲအီၣ်တုၢ်ဟဲအီၣ်ကျီၤလီၤပှၤတၢ်ဖိတၢ်လံၤဘၣ်. ပှၤဖဲလီၤဒုးဒီး အဝဲတဲဝဲအံၤလီၤနီၤ. တဲဒၣ်အါ တဲဖုသးပှၢ်အံၤတဲဝဲ မၢမၤတဘၢဘၢတဲ ပကမၤတထံၣ်နၤ. ဒီးဖဲလီၤဒုးဒီး အဝဲတဲဝဲန့ၣ်နီၤ. တဲဝဲဒၣ်အၢ တဲ, နမ့ၢ်ဘၣ်သးမၤသးမၤယၤနီၤ. ဘၣ်မနုၤအဃိလဲၣ်န့ၣ် နသ့မၤတၢ်အူတၢ်ပီထဲလဲၣ် တဲဝဲ. မ့မ့ၢ်ဖုဘံခၣ်တခီဒီး အဝဲဒုး တဲဝဲအီၤန့ၣ် ပတသ့တၢ်အူတၢ်ပီဘၣ် သနာ်က့ဒုး နဟဲမၤတၢ်ဒ်အံၤဒုး တကြၢးတဘၣ်ဘၣ်နီၤ. ဒီးဖဲလီၤဒုး အဝဲတဲဝဲလီၤ တဲဒၣ်အၢ တဲဝဲ, တၢ်လၢသးဟဲလီၤအီၣ်တၢ်ဖဲဒူသဝီတဖျၢၣ် ကဲသးဒူသးသဝီလီၤ တဲ နဟဲကြီဆၢသးတန့ၢ်ဘၣ်တဲ, နဟဲမၤသးဒ်အံၤဒုးတသ့ဘၣ်နီၤ. တဲအဃိန့ၣ်ဒုးဒီး တချုးလၢ တၢ်တချုးအီၣ်တၢ်ဆၢကတီၢ်န့ၣ်ဒုး သးကမၤဆိနၤတဂၤနီၤ. ဒီးဖဲန့ၣ်အီၤဒုး ဖုဘံခၣ်ဒီး အဝဲတၢ်အူတၢ်ပီန့ၣ်ဂ့ၤလီၤနီၤ. ခီဖျိလၢတၢ်ခံဂၤန့ၣ်အီၤဒီး တၢ်အူတၢ်ပီဒီး တၢ်ဝံထီၣ်နါအဃိန့ၣ်ဒုး ခံဂၤဘၣ်လံအဃိန့ၣ်ဒုး ဖဲလီၤဒုးဒီး အဝဲအူထီၣ်နါအူထီၣ်ယါ အူထီၣ်နါအူထီၣ်ယါ အူထီၣ်ဖဲလီၤ အဝဲဒုး ဖုဘံခၣ်န့ၣ်ဒီး အဝဲအူဝဲဒီးတၢ်အူလီၤဒုး အဝဲ ဖဲလီၤဒုးဒီး ဘၣ်ဝဲဒၣ်ဖုဘံခၣ်န့ၣ်သုနီၤ. ပှၤဖုဘံခၣ်လီၤဃံၤမးဘၢန့ၣ်နီၤ. ဖုဘံခၣ်လီၤဃံၤတဘျီဒီး ပှၤဖုဘံခၣ်ဂဲၤတၢ်သးပှၢ်ဒီး ဂဲၤထၢၣ်ဝဲန့ၢ်ထီၣ်ထီၣ်ဝဲလဲၣ်နီၤ. ဂဲၤထၢၣ်န့ၢ်ထီၣ်ထီၣ်ဘၣ်သနာ်က့န့ၣ် ကဂဲၤထီၣ်တပှၢ်လီၤ. တဘျီဒုးဒီး အဝဲတဲဝဲဒၣ် ဖုဘံခၣ်န့ၣ်နီၤ, တၢ်ခံဂၤန့ၣ်ဒုး တဲဒၣ်အံၤဒုး တဘျီဒုးဒီး သးကမၤနၤတုၤလၢအသံလီၤတဲဝဲ. နအိၣ်န့ၣ် နဟဲအိၣ်မးလၢဂီၤသးတၢ်ဆၢကတီၢ်တဲဝဲ, သးဟဲအီၣ်တၢ်န့ၣ်တဲ, သးဟဲအီၣ်လၢညါလံၤလံၤန့ၣ်တဲ ပှၤဒူဖိသဝီဖိတမၤသးဒ်နီတဂၤဂၤဘၣ်. တုၤမ့ၢ်လၢနဟဲမၤစၢၤပှၤဒူဖိသဝီဖိလီၤ သးဘၣ်ဟဲနုာ်လီၤကီကီခဲခဲတဲဝဲ, အံၤဒုးသးကမၤသံနၤနီၤ. ဒီးဖဲလီၤဒုးဒီး ဖုဘံခၣ်သနာ်က့ဒုး တၢ်အဝဲတဲဝဲဒၣ်တၢ်ခံဂၤန့ၣ်နီၤ. ဘၣ်မနုၤအဃိလဲၣ် တၢ်လၢ ဖုဘံခၣ်ဒီး အဝဲသ့ၣ်ညါသးမိၤဆိဖါထးထံနီၤ. ဒီးသ့ၣ်ညါမိၤဆိဖါထးထံန့ၣ် အဝဲမ့ၢ်ပှၤလၢအသ့တၢ်အူတၢ်ပီတဂၤအဃိန့ၣ်ဒုးဒီး ဒီးအဝဲမ့ၢ်ပှၤလၢမိၤဆိအဃိန့ၣ်ဒုးဒီး ဆိကမိၣ်ဝဲဒုး ဘၣ်သ့ၣ်သ့ၣ်ဒီး အဝဲကနၢၤဝဲနီၤ. တဘျီဒုးဒီး ဖဲလီၤဒုး အဝဲတဲဝဲတၢ်ခံဂၤန့ၣ်သုနီၤ. တဲဒၣ် တဲဝဲဒၣ် တချုးလၢသုမၤသံသးအဃိန့ၣ်ဒုးဒီး တဲဟ့ၣ်ဒုးသးတၢ်ဆၢကတီၢ်တနွံတဲဝဲ. ဒီးဟ့ၣ်ဒုးသးတၢ်ဆၢကတီၢ်တနွံန့ၣ် တဲဝဲ မ့ၢ်ဝံၤတဘျီဒုးဒီး သးကဒုးထံၣ်နၤပှၤတဂၤတဲဝဲ. သနာ်က့န့ၣ်ဒုးဒီး ပှၤတဂၤန့ၣ်ဒုးဒီး နမၤမ့ၢ်နၢၤတခီဒုးဒီး မ့ၢ်ဘၣ်သးမၤသံသး မ့ၢ်ဘၣ်သးအီၣ်သးအီၣ်သ့လီၤနီၤ. ပှၢ်ဖဲလီၤဒုးဒီး တၢ်ခံဂၤန့ၣ်ဒုး မ့ၢ်တၢ်ဝံတၢ်နါမုၢ်ဘှၢ်ဖုဘှၢ်ခံဂၤန့ၣ်တခီဒီး အဝဲတဲဝဲ အၢ မ့ၢ်ယၤဂ့ၤလံတဲဝဲ, သနာ်က့သးကသ့ၣ်တနွံလီၤတဲ, တနွံမ့ၢ်ပှဲၤဒုးတဲ နကိးပှၤတဂၤန့ၣ်ဒုး မ့ၢ်တဟဲတုၤဘၣ်ဒီး သးကအီၣ်နၤလီၤနီၤ. ဒီးဖဲလီၤဒုးဒီး မ့မ့ၢ်ဖုဘံခၣ်တခီဒီး အဝဲက့ၤဝဲဒၣ်သးပှၢ်ဟံၣ်န့ၣ်နီၤ. ပှၤက့ၤသးပှၢ်ဟံၣ်လီၤဒုး ဖဲလီၤဒုး အဝဲသ့ၣ်ခံဂၤန့ၣ်ဒုး ဟးဃုအီၣ်ဝဲတၢ်အီၣ်အီဝံၤလီၤဒုး အဝဲက့ၤဝဲဒၣ်လၢအလီၢ်န့ၣ်နီၤ. က့ၤအိၣ်လၢအလီၢ်လီၤဒုး ဖဲလီၤဒုးဒီး မ့မ့ၢ်မုၢ်ဝါလီၤဒုး ဖါဖုဘံၣ်ခၣ်တခီဒီး အဝဲတဲဝဲဒၣ်သးပှၢ်န့ၣ်နီၤ, တဲဒၣ်သးပှၢ်ဧၢ တဲဝဲ အံၤဒုးတဲသုကလဲၤဝဲဒၣ်လၢသဝီတဖျၢၣ်န့ၣ်တဲ, သဝီတဖျၢၣ်န့ၣ်ဒုးဒီး အိၣ်ဝဲဒၣ်လၢမိၤဆိတဂၤနၤ တဲဝဲ. မိၤဆိတဂၤန့ၣ်ဒုးဒီး မိၤဆိပှၤကိးမိၤဆိဖါထးထံလီၤ. အဃိန့ၣ် သုလဲၤကိးဝံၤလီၤဒုးဒီး သုကမၢဟဲမၤစၢၤဝဲသုတထံၣ်မး တဲဝဲ, ဘၣ်ဃးတၢ်လၢဟဲလီၤအီၣ်တၢ်ခါဒုးဒီး တၢ်မၤစၢၤသုတန့ၢ်ဘၣ် တဲဝဲ. အဃိန့ၣ် ဘၣ်သ့ၣ်သ့ၣ်ဒုး မ့မ့ၢ်မိၤဆိတဂၤန့ၣ်ဒုးဒီး ဘၣ်သ့ၣ်အဝဲမၤစၢၤသုကန့ၢ်လီၤနီၤ. ဘၣ်မနုၤအဃိလဲၣ် တၢ်လၢအဝဲဟဲလီၤအီၣ်တၢ်တခါဒုးဒီး ကဲဒၣ်လၢညါခါန့ၣ် သဝီတဖျၢၣ်အပူၤန့ၣ် အိၣ်ဝဲဒၣ်တၢ်မုၢ်ပှၢ်ဖုပှၢ်လၢအဝဲ အဃုသ့ၣ်ညါတၢ်အူတၢ်ပီ မၤလိတၢ်အူတၢ်ပီလီၤဒုးဒီး လၢခံလီၤအဝဲဝံထီၣ်နါထီၣ်က့ၤနီၤ. အဃိန့ၣ်ဒီး သးဝဲဒုးသးမၤ သးတၢ်အူတၢ်ပီသးမၤတန့ၢ်ဘၣ်. ကဘၣ်မ့ၢ်လၢမိၤဆိတဂၤန့ၣ် ဟဲမၤစၢၤမးဒီး ဘၣ်သ့ၣ်သ့ၣ်ဒုးဒီး သုဒိသုသဝီကမုာ်ထီၣ်က့ၤနီၤ. တဘျီဒုးဒီး အဝဲတဲဝဲသးပှၢ်လီၤ သးပှၢ်သနာ်က့ဒုး တဲလီၤဝဲပှၤသဝီဖိလီၤယလံနၤဧၢ. တဲပှၤသဝီဖိလီၤ တဲဒၣ်အံၤဒုး သုကဘၣ်လဲၤဃုဒၣ်မိၤဆိတဲလၢသဝီတဖျၢၣ်န့ၣ် တဖျၢၣ်န့ၣ်ယါနီၤ. တၢ်ဘၣ်မနုၤဖုဘံၣ်ခၣ်ဒုးတဲပၠးန့ၢ်အီၤသဝီတဖျၢၣ်န့ၣ်လၢအဃိန့ၣ်ဒုး တၢ်ဖုဘံၣ်ခၣ်ဒီးအဝဲသ့ၣ်ညါဝဲနီၤ. ဒီးဖဲလီၤဒုးဒီး တုၤမ့ၢ်သးပှၢ်န့ၣ် မၢလီၤပှၤသဝီဖိလီၤ ပှၤသဝီဖိန့ၣ်လဲၤဝဲန့ၣ်နၤ. ပှၤသဝီဖိလဲၤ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 တုၤဝဲဒၣ်လၢသဝီတဖျၢၣ်နၤဧၢ. လဲၤတုၤဝဲသဝီတဖျၢၣ်လီၤဒုး ဖဲလီၤဒုးဒီး အဝဲလဲၤသံကွၢ်ဝဲဒၣ်န့ၣ်သုနီၤ. လဲၤသံကွၢ်လီၤဒၣ်အံၤ ပှၤဖဲလီၤဒုးဒီး အတၢ်န့ၣ်ထံၣ်ဝဲဒၣ်လၢပှၤဖုပှၢ်တဂၤနၤ. လဲၤလီၤဒုးဒီး အဝဲတဲဒၣ်ဒိၣ်ဖုပှၢ်ဧၢ တဲဝဲ, ဒီးသုသဝီတဖျၢၣ်ဒုးတဲ ပှၤကိးဒၣ်မိၤဆိဖါထးထံ မိၤဆိဖါထးထံန့ၣ်မ့ၢ်အိၣ်ယါနီၤ. ဒီးဖဲလီၤဒုးဒီး မ့မ့ၢ်လၢ အဒိၣ်ဖုပှၢ်ဖဲသဝီတဖျၢၣ်န့ၣ် အပူၤတခီတဲဝဲအိၣ်မးတဲ တၢ်န့ၣ်သးပှၢ်အမၤလီၤတဲဝဲ, ဒီးဘၣ်တမံၤမံၤဧါနီၤ. ဒီးဖဲလီၤဒုးဒီး အဝဲဒုးတဲဝဲန့ၣ် တဲဒၣ်အၢ တဲဝဲ, ဒီးပလိၣ်ဘၣ်တၢ်မၤစၢၤတကဲးတဲဝဲ, မ့ၢ်မၤစၢၤဝဲကသ့ယၤဒီးသးပှၢ်ဟံၣ်ဃီဒုးအိၣ်ဖဲလဲၣ်တဲဝဲ. ဒီးဖဲလီၤဒုးဒီး တၢ်ဖုပှၢ်တခီဒီး အဝဲနဲၣ်ထီၣ်ဝဲန့ၣ်နီၤ. နဲၣ်ထီၣ်ဝဲလီၤဒုးဒီး ဖဲလီၤဒုးဒီး အဝဲလဲၤဝဲဒၣ်သးပှၢ်ဟံၣ်န့ၣ်နၤ. လဲၤသးပှၢ်ဟံၣ်လီၤဒုး ဖဲလီၤလဲၤကိးလီၤဝဲ ဝ့ၢ်သးပှၢ် ဝ့ၢ်သးပှၢ်, ပှၤသးပှၢ်ကွၢ်လီၤ သးပှၢ်ကအၢတဲ, ဒီးသုကလဲၤသုကက့ၤဖဲလဲၣ်တဲဝဲ ဟဲထီၣ်လံသုနီၤ. ဒီးဖဲလီၤဒုးဒီး အဝဲလဲၤထီၣ်ဝဲန့ၣ် လဲၤထီၣ်လီၤဒုးဒီး အဝဲတဲဝဲဒၣ်သးပှၢ်န့ၣ်နီၤ တဲဒၣ် သးပှၢ်ဧၢ တဲဝဲ, အံၤဒုး မ့ၢ်နမၤဖါထးထံအအိၣ်ယါတဲ, ခါခါဒီးပလိၣ်ဘၣ်ပတၢ်မၤစၢၤတကဲးဒိၣ်မးတဲ, ဘၣ်မနုၤအဃိ ပဒိၣ်ပသဝီတၢ်ဟဲလီၤအီၣ်တၢ်အဃိန့ၣ်ဒုးဒီး ခါခါအံၤဒုး မ့ၢ်အဝဲမၤစၢၤဝဲကသ့ယါနၤ, မၤစၢၤမ့ၢ်သ့တခီဒုး ပအဲၣ်ဒိးမၢလၢအဝဲကလဲၤမၤစၢၤဝဲနီၤ. ဒီးဖဲလီၤဒုးဒီးသးပှၢ်တခီဒီး အဝဲတဲဝဲန့ၣ် အၢ တဲဝဲ သးမၤဒုးထံဆးလဲၣ်တဲဝဲ, သးမၤဒုးဘၣ်ဃးတၢ်ကျါဒုး သးမၤမၤစၢၤပြဲးလဲၣ်တဲဝဲ, တလိၣ်ကိၢ်ဘၣ်တဲ, သနာ်က့ဒုး ခါခါဒုး သးမၤဒုးတအိၣ်လၢဟံၣ်ဘၣ်နၤတဲဝဲ, သးမၤဒုးထီဘိဒုးအတၢ်အိၣ်လၢကျိးဒဲးလီၤတဲ, အဃိန့ၣ်သးကလဲၤကိးန့ၢ်သုတဲဝဲ, သးလဲၤကိးဒီး မ့ၢ်ဟဲက့ၤလီၤဒုးဒီး က့ၤခဲမုၢ်ဆ့ၣ်ယါတဲဝဲ. ဒီးဖဲလီၤဒုးဒီး အဝဲတဲဝဲဒၣ်တၢ်ဖုပှၢ်ခံဂၤန့ၣ်ဝံၤလီၤဒုးဒီး အဝဲလဲၤကဒီးခံဒီးလဲၤဝဲဒၣ်လၢအမၤအိၣ်န့ၣ်နၤ. လဲၤလီၤဒုးဒီးလဲၤတဲဝဲဒၣ်အမၤန့ၣ်နီၤ, တဲဒၣ်အံၤတဲအဖိခွါဧၢတဲဝဲ, အံၤဒုးပှၤလၢဟဲလိၣ်ဘၣ်တၢ်မၤစၢၤဒုးအိၣ်ဝဲဒၣ်ခံဂၤတဲဝဲ, အဃိန့ၣ်ဒီး မ့ၢ်နလဲၤမၤစၢၤအီၤကသ့ဧါ, နလဲၤမၤစၢၤမ့ၢ်သ့ဒုး နလဲၤမၤစၢၤတခီတဲဝဲ, ဘၣ်မနုၤအဃိလဲၣ် နလဲၤမၤစၢၤန့ၢ်တၢ်န့ၢ်ဘူးလီၤတဲဝဲ, အဃိန့ၣ်ဒီး နမၤစၢၤမ့ၢ်သ့တခီဒီး နလဲၤမၤစၢၤယါနီၤ, သနာ်က့နမါန့ၣ်တလိၣ်ကိၢ်ဘၣ်, ဒီးပၢ်ကွၢ်ထွဲဂ့ၤဂ့ၤဝါဝါလီၤတဲ, ဘၣ်မနုၤအဃိလဲၣ်, ဒီးနမါဒီးပၢ်ကွၢ်လၢနီၢ်ဆံးဆံးခါတုၤလၢနဟံးသ့မးတဲ ခါခါဒုးဒီး အိၣ်လီၤသးသ့လီၤတဲဝဲ, သနာ်က့ဒုးဒီး နလဲၤအီၤနလဲၤမုာ်မုာ်ခုၣ်ခုၣ်န့ၣ်, ဒီးဖဲလီၤဒုးဒီး မ့မ့ၢ်လၢအမါတခီဒီး အတၢ်တဲအီၤယလီၤနၤ, အတၢ်တဲဖုပှၢ်ဧၢ, ဒီးနလဲၤတခီနီၤ, ဘၣ်မနုၤအဃိလဲၣ်န့ၣ် တၢ်လၢနလဲၤမၤစၢၤဝဲန့ၣ်ဒုး ကဲတၢ်န့ၢ်ဘူးလီၤ. အဃိန့ၣ်ဒုးဒီး နမ့ၢ်လဲၤမၤစၢၤအီၤဒုး ကဂ့ၤလီၤမးနီၤ, အဝဲသ့ၣ်သနာ်က့ဒုးကသးခုလီၤနၤ. ဒီးဖဲလီၤဒုး မိၤဆိဖါထးထံဒီး အမါတဲအီၤဒ်န့ၣ်အဃိန့ၣ်ဒီး အဝဲသူၣ်ခုသးခုလီၤနၤ. ဒီးဖဲလီၤဒုးဒီး အဝဲအၢၣ်ဝဲဒၣ်အမါန့ၣ်နီၤ, တဲဒၣ်အၢ တဲဝဲ ခီဖျိနဟ့ၣ်ဒုးသး တၢ်ခွဲးတၢ်ယာ်ဒ်အဃိန့ၣ်ဒုးဒီး သးကလဲၤမၤစၢၤဒၣ်ဝဲတဲဝဲ. ဒီးဖဲလီၤဒုးဒီး အဝဲသၢဂၤလီၤပိာ်သးခံဒီး ဟဲက့ၤထီၣ်ဝဲဒၣ်သဝီန့ၣ်နီၤ. ဟဲက့ၤထီၣ်သဝီလီၤ ဟဲက့ၤတုၤလီၤဒုး ဖဲလီၤဒုး ဟဲက့ၤတုၤဒီးမုၢ်ဟါတၢ်ခံးလီၤလံ. တုၤမ့ၢ်မုၢ်ဟါတၢ်ခံးလီၤဒုး ဖဲလီၤဒုးဒီး အဝဲတဲဝဲဒၣ်အမါယဲန့ၣ်နီၤ, တဲဒၣ်မုၢ်ဘှၢ်တဲဝဲ, အံၤဒုးဒီး ခဲမုၢ်ဆ့ၣ်ဒုး သးကလဲၤပိာ်ဖါတံၢ်ခံဂၤခံတဲဝဲ. အဃိန့ၣ်ဒုးဒီးတဲ အိၣ်တ့ၢ်ဒီး အိၣ်မ့ၢ်ကနၤတဲဝဲ, အိၣ်မ့ၢ်ဂ့ၤတဲဝဲ, ဒီးအိၣ်ဒီးကတဲာ်ကတီၤနတၢ်အိၣ်ဆူၣ်အိၣ်ချ့ယဲ. ဒီးဖဲလီၤဒုး အမါသနာ်က့တၢ်တဲယလီၤနၤ, အတၢ်တဲအီၤကိၢ်တဂ့ၤ ဖုပှၢ်, ဘၣ်မနုၤအဃိလဲၣ်န့ၣ် လဲၤန့ၣ် ကတဲာ်ကတီၤလၢနတၢ်အိၣ်ဆူၣ်အိၣ်ချ့ ပလီၢ်ပဒီနသးဟီတဲ, နဲနလဲၤန့ၣ်တဲ နကဘၣ်ကတဲာ်ကတီၤလၢနသး နဘၣ်ပလီၢ်လၢနသးဟီတဲ. ဒီးဖဲလီၤဒုဒီး အဝဲတဲဝဲန့ၣ် တဲဒၣ်အါ တဲကိၢ်တဂ့ၤ တဲဝဲဒၣ် မုၢ်ဘှၢ်တဲ သးဝဲဒၣ်န့ၣ် သးမၤလံၤမၤလီၤဒၣ်ဒ်အါမးလံအဃိန့ၣ် သးမၤစၢၤပှၤဒူဖိသဝီဖိအါမးလံအဃိန့ၣ်ဒုဒီး တဲတလိၣ်သူၣ်ကိၢ်သးဂီၤဘၣ်နီၤ. ဒီးဖဲလီၤဒီမါဝၤခံဂၤတဲတဲလီၤဒီး မံမံတုၤမ့ၢ်မုၢ်ဝါလီၤဒီး အမါဂဲၤထၢၣ်ဖီယုာ်မ့ၢ်ထံဝံၤလီၤဒီး အီၣ်မ့ၤအီထံဝံၤလီၤဒီး ဖဲလီၤဒီး ပိာ်ထီၣ်ဝဲဒၣ် ပတၢ်ဖုဘှၢ်ခံဂၤန့ၣ်ခံလီၤဒီး အဝဲက့ၤဒီးဝဲန့ၣ်နီၤ. က့ၤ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 တုၤဝဲဒၣ်လၢတၢ်ဖုဘှၢ်တဂၤန့ၣ် အသဝီန့ၣ်နီၤဧၢ. က့ၤတုၤလီၤဒီး ဖဲလီၤဒီး ဒ်ညီနုၢ်အသိးနီၤ ပှၤလဲၤပာ်ဒီးသးပှၢ်ဟံၣ်နီၤ. ပှၤလဲၤပာ်သးပှၢ်ဟံၣ်လီၤဒီး အဝဲလဲၤတိၢ်လိာ်သးလၢဖုဘံၣ်ခၣ်နၤဧၢ တဘျီဒီး လဲၤတိၢ်လိာ်သးဖုဘံၣ်ခၣ်လီၤဒီး ဖဲလီၤဒီး ပှၤဖုဘံၣ်ခၣ်ဒီးထံၣ်ဒီးလီၤဒီး ဖုဘံၣ်ခၣ်သူၣ်ခုသးခုလီၤနၤဧၢ. တဘျီဒီး ဖဲလီၤဒီး ဖုဘံၣ်ခၣ်ဒီးတဲပၠးန့ၢ်အီၤတၢ်ဂ့ၢ်တၢ်ကျိၤလံနီၤ. ဖုဘံၣ်ခၣ်တဲအီၤ တၢ်လံၤဖိ ဒီးနမၤဒီးမၤမ့ၢ်ကနၤနီၤ. ဘၣ်မနုၤအဃိလဲၣ်န့ၣ် ခဲခါအံၤဒုး တၢ်လၢလၢတၢ်ဟဲလီၤအီၣ်ဒၣ်ဝဲခံဒုဒီး ကဲဒၣ်ပှၤကူပှၤကညီလီၤ. သနာ်က့အဝဲဝံထီၣ်နါထီၣ်အဃိန့ၣ်ဒီး အဝဲဟဲအီၣ်တုၤဟဲအီၣ်ကလီၤဝဲပှၤတၢ်ဖိတၢ်လံၤနီၤ. အဃိန့ၣ်ဒုးဒီး နကအိၣ်လီၤတၢ်ပလီၢ်ပဒီယဲနီၤ. ဒီးဖဲလီၤဒုးဒီး သးပှၢ်ဒီးဟဲထီၣ်လီၤဒီး သးပှၢ်ဒီးအဝဲထံၣ်လီၤဒုးဒီး ပှၤသးပှၢ်ဒီး ဘၣ်တၢ်တဲအဖိသးပှၢ်န့ၣ် အဝဲလဲၤဝဲဒၣ်လၢအကျိၤအဃုာ်ယဲနီၤ. အဝဲဟဲက့ၤတုၤလီၤဒီး ထံၣ်ဝဲဒၣ်မိၤဆိဖါထးထံတုၤလီၤဒီး အဝဲတဲဝဲန့ၣ်နီၤ. တဲဝဲဒၣ်အီ တဲဒၣ် ဒီးဖိဒိၣ်တဲ နဟဲတုၤလံဧါ တဲဝဲ, ဒီးတပှၤကိးနၤ မိၤဆိဖါထးထံဒုးနးလီၤဧါတဲ. ဒီးမိၤဆိဖါထးထံတခီတဲအီၤ မ့ၢ်မ့ၢ်ယၤလီၤ ဖါတံၢ်. ဒီးဖဲလီၤဒုးဒီး အဝဲသ့ၣ်တဲအိၣ်သကိးန့ၣ် သနာ်က့ဒီး မ့ၢ်မိၤဆိဖါထးထံတခီဒီး အဝဲသ့ၣ်ညါဝဲလံနီၤ. ဘၣ်မနုၤအဃိလဲၣ် တၢ်ဖုဘံၣ်ခၣ်န့ၣ် တဲအီၤလံအဃိန့ၣ်ဒီး အဝဲလီၤတုၤမ့ၢ်လၢမုၢ်ဘၣ်လီၤဒုးဒီး အဝဲတဲဝဲဒၣ်ဖုဘံၣ်ခၣ်န့ၣ်နီၤ. တဲဒၣ်ဖုဧၢ တဲဝဲ တလိၣ်သူၣ်ကိၢ်သးဂီၤဘၣ် တဲဝဲ. သနာ်က့န့ၣ်ဒုးဒီး တၢ်ကမၤဒ်သိးအန့ၣ်လီၤတဲ. သနာ်က့န့ၣ်ဒုးဒီး ဒ်အဝဲတဲလၢတၢ်တနွံအတီၢ်ပူၤန့ၣ် ဟဲမ့ၢ်တတုၤတခီဒီး အဝဲကအီၣ်နၤ ကအီၣ်နၤအဂီၢ်န့ၣ် တလိၣ်ဆိကမိၣ်လီၤတဂ့ၤဖုတဲ. လၢသးကမၤခိၣ်ခံက့ၤအီၤဟီတဲ. ဘၣ်မနုၤအဃိလဲၣ်န့ၣ် တၢ်တၢ်ဝံတၢ်နါဝံထီၣ်နါထီၣ်တဘၢဘၢန့ၣ်တဲ တသ့ၣ်ညါလီၤသးတဲ သးကမၤမိၢ်မိၢ်နီၢ်နီၢ်တထံၣ်တဲဝဲ. တလိၣ်ကိၢ်ဘၣ်ဖုတဲဝဲ. အိၣ်ခိးသးဝဲသးပှၢ်ဟံၣ်တဲ သးကလဲၤထံၣ်အီၤသးတဂၤလီၤတဲဝဲ. တလိၣ်လဲၤဘၣ်နီၤ. ဒီးဖဲလီၤဒုးဒီး တၢ်တဲဝဲဒၣ်ဒီး တုၤမ့ၢ်လၢမုၢ်ဟါမုၢ်ဘၣ်လီၤဒီး အဝဲလဲၤဝဲန့ၣ်နီၤ. တုၤမ့ၢ်လၢအဝဲလဲၤလီၤဒီး အဝဲလဲၤအိၣ်ခိးဝဲဒၣ်လၢ ကျဲလၢညီနုၢ်တၢ်မုၢ်ဘှၢ်ဖုဘှၢ်ခံဂၤန့ၣ် ဟဲလီၤန့ၣ်သုနီၤ. ဒီးလဲၤအိၣ်ခိးလီၤဒီး အိၣ်ခိးအိၣ်ခိးအိၣ်ခိးလီၤဒီး ပှၢ်တၢ်န့ၣ် တုၤမ့ၢ်ဖးဖီမုၢ်ကွၢ်မုၢ်လီၤဒီး တၢ်ထီဘိန့ၣ် အဝဲဝံထီၣ်နါထီၣ်အဃိန့ၣ်ဒီး အဝဲဟဲလီၤဃုအီၣ်တၢ်ယလီၤနီၤ. ဟဲလီၤဃုအီၣ်တၢ်လီၤဒီး ဖဲလီၤဒုးဒီး မိၤဆိဖါထးထံန့ၣ်ဒုးဒီး အဝဲအိၣ်ခိးလီၤဒီး အဝဲတဲဝဲန့ၣ်နီၤ. တဲဒၣ် မုၢ်ဂၤဖါတံၢ်သ့ၣ်တဲဝဲ သုကလဲၤသုကက့ၤဖဲလဲၣ်တဲဝဲ. ဒီးဖဲလီၤဒုးဒီး မ့မ့ၢ်တၢ်မုၢ်ဘှၢ်ဖုဘှၢ်ခံဂၤန့ၣ် အဝဲတဲဝဲန့ၣ် အတဲဒၣ်အါ တဲဝဲဒၣ် နၤမတဂၤလဲၣ်တဲဝဲ နဟဲမၤမနုၤလဲၣ်တဲဝဲ နဘၣ်ဟဲကး နဘၣ်ဟဲသံကွၢ်မၤပှၤတဘၢဘၢတဲ နမူနဒါအိၣ်မနုၤလဲၣ်နီၤ. တဘျီဒုးဒီး ဖဲလီၤမိၤဆိဖါထးထံန့ၣ်တဲအီၤယလီၤနီၤ. မိၤဆိဖါထးထံတဲအီၤ ယၤဒီးယမူယဒါတအိၣ်နီတမံၤမံၤဘၣ်. သနာ်က့န့ၣ်ဒုး ခီဖျိလၢသုဝဲသု မၤတၢ်တဘၣ်တပိၤ သုဟးအီၣ်တုၤဟးအီၣ်ကလီၤပှၤတၢ်ဖိတၢ်လံၤအဃိန့ၣ်ဒုးဒီး ခဲအံၤဒုးဒီး သးမူသးဒါအိၣ်လၢသးဘၣ်ဟဲမၤစၢၤပှၤဒူဖိသဝီဖိတဲဝဲ. အဃိန့ၣ်ဒုး သုကလဲၤအီၣ်ညီညီဒီး သုလဲၤအီၣ်တသ့ဘၣ်နီၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်တၢ်မုၢ်ဘှၢ်ဖုဘှၢ်ခံဂၤန့ၣ်တခီဒီး အဝဲတဲအီၤတဲဝဲ နအံၤလီၢ်ခၢးလၢဖုတဂၤန့ၣ် အဝဲမၢလီၤဝဲဒၣ်ပှၤတဂၤန့ၣ်တခီဧါ တဲဝဲ. တဲဝဲ ဂ့ၤလံတဲ, မ့ၢ်ကဲန့ၣ်ဒုးတဲ ဘၣ်ပိာ်လီၤတဲ, တဘျီညါဒုး တလိၣ်အီၣ်လၢဖုသးပှၢ်တဂၤန့ၣ်ဘၣ်တဲ. ဘၣ်မနုၤအဃိ ဖုသးပှၢ်န့ၣ် သးပှၢ်လံ တလီၤအီၣ်လီၤဘၣ်တဲ. နဲဒၣ်ဒီး သူၣ်ဘီၣ်ညၣ်ဘီၣ်ယၤဒုးဒီး မ့ၢ်အီၣ်ဒီးကဝံၣ်ဒိၣ်တက့ၢ်တဲ. ပှၢ်မ့မ့ၢ်မိၤဆိဖါထးထံတခီဒီး အတၢ်ကွၢ်ထီၣ်မဲာ်လီၤ တၢ်တဲအီၤယဲန့ၣ်လီၤ. တဲဝဲဒၣ် ဂ့ၤလံတဲ မုၢ်အဖါတံၢ်သုတဲ သုမ့ၢ်ဘၣ်သးအီၣ်သးသုအီၣ်သ့မးတဲ, တဘၣ်နီတမံၤမံၤမးနီၤ. တဘျီဒီး ဖဲလီၤဒုးဒီး တၢ်တဲဝဲဒၣ်ဒီး မ့မ့ၢ်လၢ မ့မ့ၢ်တၢ်ဖုပှၢ်လၢအဝဲနါထီၣ်တဂၤန့ၣ်ဒုးဒီး အဝဲကွၢ်လီၤဒၣ်န့ၣ် တဲဒၣ် ပှၢ် လီၢ်ခၢးဖိသၣ်အံၤဖိသၣ်တဲ ဆၢမုၢ်လၢ်ဝဲဒၣ်လၢပအီၣ်တဲ ပကအီၣ်ဒၣ်ဝဲဒိၣ်မုၢ်ပှၢ်တဲ တလိၣ်သူၣ်ကိၢ်သးဂီၤဘၣ်နီၤ. ဒီးဖဲလီၤဒုးဒီး မ့မ့ၢ်တၢ်မုၢ်ပှၢ်တဂၤန့ၣ်တခီဒုးဒီး အဝဲဒုး ဒ်သိးအဝဲကလဲၤဖီၣ်အီၣ်ဝဲန့ၣ်သုနီၤ, ကလဲၤဘီးဝဲကီၢ်န့ၣ်သုနီၤ. ဒ်လဲၤဃီယါမိၤဆိဖါထးထံအူထီၣ်ဝဲတၢ်အူတၢ်ပီလၢဖုယသဲဟ့ၣ်ဒုးအီၤန့ၣ်သုနီၤ. ပှၢ်လဲၤမၤဝဲညီညီလဲၤမၤဝဲန့ၢ်ယံာ်ဝဲလဲၣ်နီၤ. တဘျီဒီးဖဲလီၤဒုးဒီး အဝဲသးပှ့ၤထီၣ်ဝဲဒၣ်မိၤဆိဖါတၢ်ထံၣ်န့ၣ်နၤ, သးပှ့ၤထီၣ်လီၤဒီး အဝဲကွၢ်ဝဲဒၣ်အဒိၣ်ဖုတဂၤန့ၣ်မဲာ် တဲဒၣ်ဒိၣ်ဖုတဲ, ပှၤဖိသၣ်တဂၤဒီး မၤညီညီမၤတသ့ဘၣ်တဲ, အဃိန့ၣ် ပကဘၣ်မၤဝဲဒၣ်တၢ်အူတၢ်ပီယလီၤနၤ. တဘျီဒီး ဖဲလီၤဒုဒီး အဝဲအူထီၣ်ဝဲဒၣ်တၢ်အူတၢ်ပီလၢအဝံအနါသ့ၣ်တဖၣ်န့ၣ်သုနီၤ. တုၤမ့ၢ်လၢအဝဲအူထီၣ်ဝဲတၢ်အူတၢ်ပီလၢအဝံအနါတဘျီဒီး ဖဲလီၤဒု မိၤဆိဖါထးထံၣ်န့ၣ် တၢ်ဖုအံၤသ့ဟ့ၣ်ဒုးပာ်လီၤဒီတဘ့ၣ်ယဲနၤ, ဒီဖးထီဘိတဘ့ၣ်ယဲ အဃိန့ၣ်ဒုဒီး ဖဲလီၤဒုဒီး အဝဲအူထီၣ်ဝဲဒၣ် အတၢ်အူတၢ်ပီလၢအဒီလိၤယဲနၤဧၢ. ဒီးဖဲလီၤဒုဒီး တၢ်တဲဝဲဒၣ်ဒု မ့မ့ၢ်လၢတၢ်မုၣ်ပှၢ်တဂၤန့ၣ်ဒု အဝဲအူထီၣ်အတၢ်အူတၢ်ပီလၢအဝံနါသ့ၣ်တဖၣ်န့ၣ်လီၤဒုဒီး အဝဲအူဃီၤဝဲဒၣ်လၢမိၤဆိဖါထးထံၣ်အအိၣ်န့ၣ် ဒီးတုၤမ့ၢ်လၢအဝဲအူဃီၤလီၤဒုဒီး ဖဲလီၤမိၤဆိဖါထးထံၣ်န့ၣ် ထံၣ်ဝဲဒၣ်တၢ်သူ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 ဟဲဂီၤဝဲဒၣ်လၢအအိၣ်တဒုနၤဧၢ. တုၤမ့ၢ်လၢထံၣ်ဝဲတၢ်သူသူဟဲဂီၤတဒုဒီး အဝဲဟံးထီၣ်ဝဲဒၣ် လၢအဒီလၢဖုအံၤသ့ဟ့ၣ်ဒုးအီၤတဘ့ၣ်လီၤဒုဒီး အဝဲကျီဝဲဒၣ်န့ၣ်, တုၤမ့ၢ်လၢအဝဲကျီလီၤဒုဒီး တၢ်န့ၣ်ဒု တၢ်သူသူတဒုန့ၣ်ဒု အဝဲက့ၤဘၣ်ကဒါတၢ်မုၣ်ပှၢ်န့ၣ် တၢ်မုၣ်ပှၢ်လီၤဃံၣ်ကူလီၤမးခိလီၤလီၤသွံၣ်န့ၣ်နီၤ. ပှၤဖဲလီၤဒု တၢ်မုၣ်ပှၢ်ဒုမၤဝဲတပ့ၢ်လၢၤဘၣ်နၤ, တၢ်မုၣ်ပှၢ်မၤတပ့ၢ်ဘၣ်လီၤ တၢ်မုၣ်ပှၢ်ဆိကမိၣ်လီၤ ဝဲဒု တၢ်ဖိသၣ်တဂၤဒု တမ့ၢ်တၢ်ညီကဒၣ်မုၢ်နီၤ. အဃိန့ၣ်ဒု ဝဲဒုကဘၣ်တဲဒိၣ်ဖုပှၢ်လီၤ မၤတဘူၣ်လီၤဘၣ်, ကဘၣ်မၢဒိၣ်ဖုပှၢ်မၤဂ့ၤလီၤနီၤ. ဘျီဖဲလီၤဒု အဝဲကွၢ်ဝဲဒိၣ်ဖုပှၢ်န့ၣ်, ဒိၣ်ဖုပှၢ်ဧၢ တဲဝဲ, တၢ်ဖိသၣ်ဂၤဒုတညီဘၣ်တဲဝဲ, ဒီးနမၤဝဲနၤတထံၣ်ဧဲတဲဝဲ. ဒီးဖဲလီၤဒုဒီး အဝဲတၢ်ဖုပှၢ်တဂၤန့ၣ် သနာ်က့အဝဲကွၢ်လီၤတၢ်မုၣ်ပှၢ်န့ၣ် တဲဒၣ်ဒီးဒိၣ်မုၣ်ပှၢ်ဧၢ တဲဘၣ်မနုၤအဃိလဲၣ်တဲဝဲ. အါ တဲဒိၣ်ဖုပှၢ်တဲ ယမၤတပ့ၢ်လီၤဘၣ်တဲဝဲ, နမၤက့ၤနၤတထံၣ်ဧဲတဲဝဲ. ပှၤဖဲလီၤဒုကသးဝဲအီၤဒီးတန့ၢ်တဒိၣ်အယဘၣ်နၤဧၢ. ဒီးဖဲလီၤဒုဒီး မ့မ့ၢ်တၢ်ဖုပှၢ်တဂၤန့ၣ် ခီဒုဒီး တၢ်တၢ်အူတၢ်ပီအိၣ်ယဲနၤ အဝဲအူထီၣ်ဝဲယဲယဲလီၤနီၤ. အူထီၣ်လီၤဒုဒီး အတၢ်န့ၣ်ဒု ပှၤဖဲလီၤဒုဒီး အတၢ်န့ၣ်ဟဲဃီၤဝဲဒၣ်လၢ အူဖျိးဝဲတၢ်အတၢ်အူန့ၣ် ဟဲဃီၤဝဲဒၣ်လၢမိၤဆိဖါထးထံအအိၣ်န့ၣ်ဒု ပှၤဒ်သိးသူကိၢ်လိၣ်န့ၣ်နီၤနီၤ, ဒ်သိးတၢ်ဖးသူဟဲဃီၤဝဲဒၣ်လၢအအိၣ်န့ၣ်. ဒီးဖဲလီၤဒုဒီး အတၢ်န့ၣ်ဟဲဃီၤဟဲဃီၤဟဲဃီၤလၢဟဲဃီၤကတုၤယါန့ၣ် မိၤဆိဖါထးထံ ဒီလီၤအဒီန့ၣ် ပှၤဒုဒီလီၤအဒီယါန့ၣ် ဖဲလီၤဒုဒီး အတၢ်က့ၤဖျိးဘၣ်ကဒါဒီးဝဲတၢ်ဖုပှၢ်တဂၤလီၤ တၢ်ဖုပှၢ်န့ၣ် လီၤဃံဒီးဘၣ်ကိးဒီးလၢသွံၣ်ပၢၤယါန့ၣ် ပှၤဖဲလီၤဒုဒီး ခံဂၤန့ၣ်ဒု ဟူးထီၣ်တန့ၢ်လီၤဘၣ်နၤ. တုၤမ့ၢ်လၢဟူးထီၣ်တန့ၢ်လီၤဘၣ်လီၤဒု ဖဲလီၤဒုဒီး အဝဲသ့ၣ်တဲလီၤဝဲသးန့ၣ်နီၤ တဲဒၣ်ဒိၣ်ဖုပှၢ်ဒိၣ်မုၣ်ပှၢ်ဧၢတဲ အံၤဒီးပကစံၣ်လီၤတဲဝဲ. ပှၤတစံၣ်ဘၣ်ဒီး တၢ်ဖိသၣ်တဂၤဒီး ဘၣ်သ့ၣ်ဒီးပမၤတန့ၢ်ဘၣ်တဲဝဲ. တဘျီဒုဒီး ဖဲလီၤဒုဒီး လၢအဝဲအဂ့ၤထၢၣ်ဝဲတကိးတကိးကစံၣ်ဒီးနၤ လၢကစံၣ်အမိၤဆိဖါထးထံန့ၣ် လဲၤဃီၤဝဲဒၣ်တၢ်ဖုပှၢ်တဂၤန့ၣ် အိၣ်န့ၣ်ကျီလီၤဝဲပှၤခိၣ်တဒးပှၢ်န့ၣ်နၤ. ပှၤလဲၤကျီပှၤခိၣ်တဒးပှၢ်ညါက့ၤနၤ တၢ်ဖုပှၢ်န့ၣ် တၢ်အိၣ်တၢ်ပံတၢ်ကျၢၤအိၣ်က့ၤနၤဘၣ်ဒီး ဒီးဖဲန့ၣ်ဒု အကျီဝဲသီၣ်ထးသနာ်က့န့ၣ်ဒု တၢ်တဲတၢ်ပိၢ်န့ၣ်ဒု အတၢ်န့ၣ်တတဲက့ၤဘၣ်နၤ, တတဲဘၣ်ဒီး သနာ်က့ဘၣ်ကိးဝဲတကိးယလီၤနၤဧၢ. ဒီးဖဲလီၤဒုဒီး တၢ်တဲဝဲဒီး ပှၤဝဲဂ့ၤထၢၣ်တန့ၢ်ဘၣ် မိၤဆိဖါထးထံကျီလီၤဘၣ်ခိၣ်လီၤဒု မ့မ့ၢ်လၢ အမုၢ်ပှၢ်တဂၤဒု ကဂ့ၤထၢၣ်ဝဲဒီး မိၤဆိဖါထးထံလဲၤယါလီၤဝဲဒၣ် အကပၤန့ၣ်ထါယဘၣ်နၤ. ပှၤလဲၤယါသနာ်က့ဒု ပှၤဝဲန့ၣ်ဒု အတၢ်အူတၢ်ပီဒီးဂ့ၤယနၤ. ဒီးဖဲလီၤဒုဒီး အဝဲ တၢ်မိၤဆိဖါထးထံန့ၣ်ဒု အဝဲလဲၤကျီဝဲဒၣ် တၢ်မုၢ်ပှၢ်တၢ်ဖုပှၢ်ခံဂၤန့ၣ်ဒု ခီဖျိလၢအဝဲအိၣ်တၢ်အူတၢ်ပီလၢအဝံနါအဃိန့ၣ်ဒုဒီး အတၢ်န့ၣ်ဒုဒီး အဝဲတဖျါဝဲယဘၣ်နီၤ. သနာ်က့ဒု လၢအကိးဒုဘၣ်ကိးတကိးယလီၤနၤဧၢ. ဒီးဖဲလီၤဒုဒီး တၢ်တဲဝဲဒၣ်ဒု မိၤဆိဖါထးထံန့ၣ်ဒုဒီး အဝဲကွၢ်ဝဲတၢ်မုၢ်ပှၢ်ဖုပှၢ်ခံဂၤန့ၣ် တဲဒၣ် ဖါတံၢ်မုၢ်ဂၤသ့ၣ်တဲဝဲ ဒီးသုကစံၣ်ဒံးဧါတဲ. ဒီးဖဲလီၤဒုဒီး အဝဲတဲဝဲန့ၣ် တဲဖိဒိၣ်တဲဝဲ ပတစံၣ်လီၤဘၣ်တဲဝဲ. သနာ်က့ဒုဒီး နကတဲပှၤမနုၤလဲၣ်န့ၣ် ပကနၣ်ဒၣ်ဝဲနီၤ. ဒီးဖဲလီၤဒုဒီး အဝဲတဲဝဲန့ၣ် တဲဒၣ်အၢတဲ မ့ၢ်ယဲန့ၣ်ဒုဂ့ၤလံတဲဝဲ. သနာ်က့ဒုသးကတဲသုတဲဝဲ ဘၣ်ဃးလၢပှၤဒူသဝီပူၤဖဲအတၢ်ဖိတၢ်လံၤဒီး တလိၣ်ဟဲအီၣ်လီၤဘၣ်နီၤ. ဒီးဖဲလီၤဒုဒီး အဝဲတဲဝဲန့ၣ် သးတဟဲအီၣ်လီၤဘၣ်တဲ သးကနၣ်နကလုၢ်လီၤနီၤ. သနာ်က့မိၤဆိဖါထးထံန့ၣ် အသးတမံအီၤဘၣ်. ဘၣ်မနုၤအဃိလဲၣ်န့ၣ် တၢ်ဖုဘံၣ်ခၣ်န့ၣ်တဲအီၤလံနီၤ. ဖုဘံၣ်ခၣ်တဲအီၤလၢ ပှၤခံဂၤန့ၣ် ကဲပှၤကူပှၤကညီ ခီဖျိလၢအဝဲဘုၣ်တၢ် အဝဲတဂ့ၤတဝါယဘၣ် တကးတဘၣ်န့ၣ် အဝဲဝံထီၣ်နါထီၣ်တၢ်အူတၢ်ပီသ့ၣ်တဖၣ်န့ၣ် ဝံထီၣ်နါထီၣ်ဘုၣ်ပၠးတၢ်ဒီး ကဲဒၣ်တဂ့ၤတဝါအဃိန့ၣ်ဒီး အတၢ်န့ၣ် ဝံထီၣ်နါထီၣ်တၢ်လီၤပူၤအီၤန့ၣ်သုနီၤ. အဃိန့ၣ်ဒီး နမၤလၢနတၢ်အူတၢ်ပီမ့ၢ်သ့ဒံးဘၣ်သ့ၣ်ဒီး ပှၤခံဂၤဒီး ကဲကဲဟီၣ်ဂ့ၤဒံးပှၤကူပှၤကညီ အနီၢ်နီၢ်လၢန့ၣ်သုနီၤ. ဒီးဖဲလီၤဒုဒီး အဝဲသံကွၢ်ဝဲပှၤမုၢ်ပှၢ်ဖုပှၢ်ခံဂၤန့ၣ်နၤဧၢ, တဲအမုၢ်အဖါတံၢ်သ့ၣ်တဝဲ သုဘုၣ်ပၢ်မနုၤလဲၣ်နီၤ, မ့ၢ်သုတဲသးကသ့ယၤနၤ. ဒီးဖဲလီၤဒုဒီး အဝဲတဲဝဲန့ၣ်, တဲဒၣ်အၢ တဲဝဲ ပဘုၣ်တၢ်ဝဲန့ၣ်ဝဲန့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢအဖုပှၢ်တခီဒီး အဝဲတဲဝဲဒၣ်န့ၣ်သုနီၤ, တဲဒၣ်အၢ တဲ ဖိဒိၣ်တဲ ပကတဲပၠးန့ၢ်နၤဒၣ်ဝဲ ပဘုၣ်မနုၤလဲၣ်မနုၤလဲၣ်န့ၣ်, ပဘုၣ်သနာ်က့ ပတဘုၣ် ပဘုၣ်ဒၣ်တမ့ၢ်တၢ်လၢအဂ့ၤအဝါဘၣ်နီၤ. ခဲခါဒုဒီး အဝဲကဲထီၣ်က့ၤတၢ်ဝံတၢ်နါအဃိန့ၣ်ဒုဒီး အဝဲဟဲက့ၤမၤဒၢၣ်ဝဲ ဟဲက့ၤဝံထီၣ်နါထီၣ်က့ၤလၢပလိၤအဃိန့ၣ် ပဝဲသနာ်က့န့ၣ် ပဝံထီၣ်နါထီၣ်က့ၤနီၤ. တဘျီဒုဒီး ဖဲလီၤဒု အဝဲနဲၣ်ပၠးန့ၢ်ဝဲဒၣ် မိၤဆိဖါထးထံန့ၣ်သုနီၤ. တုၤမ့ၢ်နဲၣ်ပၠးန့ၢ်မိၤဆိဖါထးထံဝံၤလီၤ မိၤဆိဖါထးထံသနာ်က့န့ၣ်ဒုဒီး အဝဲဒုဒီး အတၢ်အူတၢ်ပီလၢဖုယသ့ဟ့ၣ်ဒုးအီၤန့ၣ် တၢ်အိၣ်ယံၤအဃိန့ၣ် ဖု တဘျီဒုဒီး အဝဲဆ့ၣ်နီၤလီၤဒုဒီး အဝဲရိးထီၣ်ဝဲတၢ်အူတၢ်ပီသ့ၣ်တဖၣ်န့ၣ်နၤ, ရိးရိးရိးလီၤဒု ဖဲလီၤဒုဒီး တၢ်တဲဝဲဒၣ်ဒု ပှၤဖဲလီၤဒုဒီး အတၢ်န့ၣ်ဒု ကိးထီၣ်ဘၣ်ဒၣ် တၢ်မုၢ်ဝါဖုဘှၢ်ခံဂၤလၢအဝဲဘုၣ်ဃာ်ဝဲဒၣ်တၢ်တဂ့ၤတၢ်တဝါ တၢ်ဂီၤဖိသ့ၣ်တဖၣ်န့ၣ်သုနီၤ. တဘျီန့ၣ်ဒုဒီး ဖဲလီၤဒုဒီး အတၢ်န့ၣ်ဒု ကိးထီၣ်ဘၣ်ဝဲဒၣ်တၢ်ဂီၤဖိတဖၣ်လၢတၢ်ဂီၤဖိန့ၣ်ဒီး ကိးကိးကိးလီၤတၢ်ကဲၤထီၣ်ဝဲဒၣ်န့ၣ်သုနီၤ. တုၤမ့ၢ်လၢကဲၤထီၣ်လီၤဒု ဖဲလီၤဒုဒီး ပှၤဖဲလီၤဒုဒီး တၢ်တဲတၢ်မုၢ်ဝါဖုဘှၢ်ခံဂၤန့ၣ် သနာ်က့န့ၣ်ဒုဒီး ကလိၤလိၤ အဝဲကတၢ်ဝံတၢ်နါကထွဲးထီၣ်က့ၤလၢအလိၤန့ၣ် ပှၤဖဲလီၤဒုဒီး အတၢ်န့ၣ်ဒု ကိးပသူဝဲဒီးပှၤယံၤလီၤနၤဧၢ. ဒီးဖဲလီၤဒုဒီး အတၢ်န့ၣ်ဒု အိၣ်တကၠိဖိလီၤဒု တုၤမ့ၢ်လၢတၢ်ဂီၤဖိလၢအဘုၣ်ဃာ်ဝဲသ့ၣ်တဖၣ်နီၤ, ဒီးဘုၣ်ဃာ်တၢ်ဝံတၢ်နါသ့ၣ်တဖၣ်န့ၣ်ဒုဒီး တုၤမ့ၢ်လၢအတၢ်အူလၢာ်လီၤဒုဒီး ဖဲလီၤဒုဒီး တၢ်မုၢ်ဝါဖုဘှၢ်ခံဂၤလီၤဒုဒီး အတၢ်န့ၣ်လီၤဃံၤသးတပ့ၤဘၣ်သးတစဲးနၤဧၢ. လီၤဃံၤသးပ့ၤနီၣ်ဘၣ်သးတစဲးလီၤဒုဒီး အတၢ်န့ၣ်ဒု မိၤဆိဖါထးထံန့ၣ်ဒု ခိးကွၢ်ဝဲယံၤလီၤနီၤ. ခိးကွၢ်လီၤဒု ခိးကွၢ် ခိးကွၢ် ခိးကွၢ်တုၤလၢ မုၢ်ဝါလီၤဒု ဖဲလီၤဒုဒီး အတၢ်န့ၣ်နီၣ်ထီၣ်သးယံၤလီၤနၤ. တုၤမ့ၢ်နီၣ်ထီၣ်သးလီၤဒု ဖဲလီၤဒုဒီး အဝဲ တဲဝဲဒၣ်န့ၣ်သုနီၤ, တဲဒၣ်မုၢ်အဖါတံၢ်သ့ၣ်ဧၢ တဲဝဲ, ဒီးမ့ၢ်သုအိၣ်သုဆိးယၤလဲၣ်နီၤ. တဘျီဒုဒီး ဖဲလီၤဒုဒီး အတၢ်န့ၣ်ဒု တၢ်မုၢ်ဝါဖုဘှၢ်ခံဂၤန့ၣ်ဒု အိၣ်ဝဲဒုမုာ်ထီၣ်က့ၤနၤ, သနာ်က့ဒု အိၣ်မုာ်အီၤ သနာ်က့ဒု ခိၣ်တဖှံဒိၣ်ဒိၣ်ယံၤက့ဘၣ်နၤ, ခိၣ်ဃၢနၢ်ဃၢလီၤနၤ. ဒီးဖဲလီၤဒုဒီး အဝဲတဲဝဲဒၣ်ပှၤသဝီဖိန့ၣ် တဲဒၣ်အၢ တဲလဲၤဒ့ၣ်သးထံတခွးတဲဝဲ. တဘျီဒုဒီး အဝဲဒ့ၣ်အဝဲထံတခွးလီၤဒုဒီး အဝဲအူလီၤဒီးဝဲဒၣ် အတၢ်အူတၢ်ပီသ့ၣ်တဖၣ်န့ၣ်သုနီၤ, အူလီၤတၢ်အူတၢ်ပီတဘျီဒုဒီး ဖဲလီၤဒုဒီး အဝဲဒုးအီၣ်ဝဲတၢ်မုၢ်ဝါဖုဘှၢ်ခံဂၤလီၤဒု ပှၤတၢ်မုၢ်ဝါဖုဘှၢ်ခံဂၤန့ၣ် အီၣ်လီၤဝံၤလီၤဒု ဒ်သိးအဝဲ တၢ်ဝံတၢ်နါတၢ်စုၣ်တၢ်ပျၢ်သ့ၣ်တဖၣ်န့ၣ် အိၣ်လၢအကိန့ၣ် ထွဲအီၤလၢာ်ကၠီနီၤ. တုၤမ့ၢ်ဒၣ်တၢ်ထွဲထီၣ်လၢာ်ကၠီလီၤဒု ဒီးဖဲလီၤဒုဒီး တၢ်တဲဝဲဒၣ်တၢ်မုၢ်ဝါဖုဘှၢ်ခံဂၤန့ၣ် အိၣ်ဝဲဒ်သိးပှၤကူပှၤကညီ ဒ်သိးပှၤမုၢ်ဆ့ၣ်မုၢ်ဂီၤန့ၣ်သုနီၤ. ပှၤဖဲလီၤဒုဒီး အဝဲစံးဘျုးစံးဖှိၣ်ဘၣ်က့ၤဝဲဒၣ်မိၤဆိဖါထးထံန့ၣ် တဲဒၣ်အၢ တဲ ဖိဒိၣ်တဲ မ့တမ့ၢ်နၤဘၣ်ဒီး ဘၣ်ဒီးပကဝံပကနါတုၤဖဲဖဲလဲၣ်ဒီး ပတသ့ၣ်ညါဘၣ် တဲဝဲ. ခီဖျိနၤအဃိဒီး ပစံးဘျုးစံးဖှိၣ်ဘၣ်နၤ ဘၣ်ဃးတၢ်ဝံတၢ်နါ တၢ်အူတၢ်ပီလၢအတဂ့ၤတဝါသ့ၣ်တဖၣ်ဒီး လၢခံဒီး ပတဟးမၤလိအီၤယဘၣ်နီၤ, လီၤပျံၤလီၤဖုးဘၣ်ပှၤလၢပဂီၢ်ဒိၣ်မးလီၤ. သနာ်က့ဒီး ခီဖျိပထံၣ်နၤအဃိန့ၣ် နမၤစၢၤဝဲတဘျီဒီး ပသူၣ်ခုပသးခုနီၤ. တဘျီတၢ်မုၢ်ဘှီဖိဘှီခံဂၤန့ၣ်တခီဒီး အဝဲစံးဘျုးစံးဖှိၣ်ဝဲဒၣ် မိၤဆိဖါထးထံလီၤနီၤ. ဒီးဖဲလီၤဒုး တၢ်မုၢ်ဘှီဖိဘှီခံဂၤန့ၣ်ဒီး အဟံၣ်အဃီအိၣ်ဒီး အဝဲသ့ၣ်တဲဒၣ်မိၤဆိဖါထးထံန့ၣ်နီၤ, တဲဒၣ်အံၤဒုးဖိဒိၣ်တဲဝဲ ဒီးလဲၤဟးလၢပဟံၣ်ယဲတဲဝဲ, ဒီးပဟံၣ်ပဃီအိၣ်လီၤတဲ သဝီပူၤလံတဲ, သနာ်က့ခီဖျိလၢပဝံထီၣ်နါထီၣ်အဃိန့ၣ် ပအိၣ်လၢပဒူသဝီတဘူၣ်လီၤဘၣ်တဲ, ပဘၣ်ဟးအိၣ်က့ၤလၢမံၤခိၣ်ပှၢ်ကျါလီၤ. သနာ်က့တဘျီဒုးဒီး ပဟဲက့ၤအိၣ်က့ၤလၢ ဒူသဝီပူၤလံအဃိန့ၣ်ဒုးဒီးတဲ လဲၤဟးလၢပဟံၣ်က့ၤနီၤတဲ, ဒီးဖဲလီၤဒုးဒီး အဝဲသ့ၣ်ကရၢခံလီၤဒီးက့ၤက့ၤဝဲဒၣ်လၢသ့ၣ်ကစၢ်ဟံၣ်ကစၢ်ဃီန့ၣ်သုနီၤ. မ့မ့ၢ်မိၤဆိဖါထးထံဒီး ဖုဘံခၣ်တခီဒုးဒီး အဝဲအိၣ်ဝဲဖဲသးပှၢ်ဟံၣ်န့ၣ်နီၤ, ဒီးအိၣ်ဝဲဒၣ်အတၢ်တဲတၢ်ပိၢ်န့ၣ်ဒုး အိၣ်ဝဲဒၣ်ဒုးတဘျုးသီညါနၤဧၢ, အိၣ်ဝဲတဘျုးသီလီၤဒုး ဖဲလီၤဒုး မိၤဆိဖါထးထံတခီဒုး အဝဲဒုး တၢ်နီၣ်ဘၣ်မါယဲ အိၣ်လီၤမါအဃိန့ၣ်ဒုး, ဒီးဖဲလီၤမ့မ့ၢ်ဖုဘံခၣ်တခီဒုး အဝဲဒုးကဘၣ်က့ၤဝဲဒၣ်လၢအဟံၣ်အဃီဒၣ်နီၤ. တဘျီဒီး ဖဲလီၤဒီး မ့ၢ်ဖုဘံခၣ်တခီဒုး အဝဲတဲဝဲဒၣ်သးပှၢ်န့ၣ် တဲဒၣ် အံၤဒုး သးပှၢ်ဧၢ တဲဝဲ, ဒီး တၢ်လံၤဖိတဂၤဒုး ဟဲမၤန့ၢ်သုဒူသုသဝီဒီးခုၣ်လီၤလၢကပာ်လီၤလံအဃိန့ၣ် သးဝဲဒၣ်ဒုး တၢ်ကက့ၤလီၤတဲဝဲ. ဒီးဖဲလီၤဒုးဒီး မ့မ့ၢ်လၢသးပှၢ်တခီဒုး ကိးထီၣ်ဝဲဒၣ်ပှၤဒူသဝီဖိခံဂၤသၢဂၤလီၤဒုးဒီး ပှၤလဲၤဆှၢဝဲ ဖုဘံခၣ်န့ၣ်သုနီၤ. ပှၤလဲၤဆှၢဖုဘံခၣ်လီၤဒုး ဖဲလီၤဒုးဒီး မ့မ့ၢ်မိၤဆိဖါထးထံတခီဒီး အတၢ်န့ၣ်တနီၣ်သီယံၤဘၣ်နၤဧၢ, ဖုဘံခၣ်က့ၤတလၢ ကအိၣ်တသီခံသီလီၤဒုး ဖဲလီၤဒုးဒီး အဝဲဒုးဟးဆှၢဝဲသဝီန့ၣ်သုနီၤ. ဟးစၢ်တၢ်သဝီလီၤဒုး ဖဲလီၤဒုးဒီး အတၢ်န့ၣ်ဒုး လဲၤကွၢ်ဒီးထွဲဝဲဒၣ်တၢ်မုၢ်ဘှၢ်တၢ်ဖုဘှၢ်ခံဂၤန့ၣ်ခံန့ၣ်သုနီၤ. လဲၤလီၤဒုး မ့ၢ်ဆိကမိၣ်ဝဲဒၣ်တၢ်န့ၣ် လီၤတိၢ်လီၤဆီကအိၣ်ဒံးတမံၤမံၤဒံးဧါ. တဘျီဒုးဒီး အဝဲလဲၤဝဲဒၣ်လၢအဖုဘှၢ်တဂၤန့ၣ်ဟံၣ်န့ၣ်, လဲၤလၢအဖုဘှၢ်တဂၤန့ၣ်ဟံၣ်လီၤဒုးဒီး လဲၤကိးဒၣ်ဝ့ၢ်ဖါတံၢ်, ဝ့ၢ်ဖါတံၢ်, ဒီးဖဲလီၤဒုး ဖါတံၢ်အံၤဒုး တၢ်ကဲအီၤပူၤကိးဝဲညီကကနၤ နတဝံထီၣ်နၤလီၤဘၣ်ယဲလီၤဒုး တလိၣ်ကိၢ်လီၤနၤ. ပှၤထံၣ်အီၤမိၤဆိဖါထးတဲအီၤ, ဒီးဖိဒိၣ်ဧၢ တဲဝဲ ဟဲထီၣ်လၢအံၤ တဲဝဲ ဟဲထီၣ်လၢဟံၣ်ပူၤတဲ, ဟဲဟဲအီၣ်မ့ၤသကိးလီၤပှၤတဲ. ပှၤဖဲလီၤဒုးဒီး အဝဲဒုးရ့တၢ်မုာ်မးနီၤ. ဒီးတကးဒံးဘၣ်န့ၣ် တဲတၢ်မုာ်မးလီၤ. တဘျီဒုးဒီး ဖဲလီၤမိၤဆိဖါထးထံၣ်လဲၤလၢဟံၣ်ဒီးဖီအီၣ်က့ၤဝဲ မ့ၤဖိထံဖိတၢ်အီၣ်တၢ်အီကကနၤနၤနၤ. ဒီးဖဲလီၤဒုး အမိၤဆိဖါထးထံၣ်သနာ်က့ဒီး အတၢ်တဲအီၤယလီၤနၤ, တဲဖါတံၢ်ဧၢ အံၤဒုးသးဝဲဒၣ်ဒုးသးကက့ၤသးဒူသးသဝီယလီၤတဲဝဲ. ဘၣ်မနုၤအဃိလဲၣ်န့ၣ် ခီဖျိသးလီၢ်ခံဒီးအိၣ်လၢသးမါအဃိန့ၣ်ဒုးဒီး သးဝဲသနာ်က့န့ၣ် သးကဘၣ်က့ၤလၢသးသဝီယလီၤနၤ. ဒီးဖဲလီၤဒုးဒီး မ့မ့ၢ်လၢ တၢ်ဖုဘှၢ်တဂၤန့ၣ်တခီဒီး အဝဲတဲဝဲဒၣ်မိၤဆိဖါထးထံၣ်န့ၣ် အၢ တဲဒၣ် ဖိဒိၣ်ဧၢ တဲဝဲ အဝဲစံးဘျုးစံးဖှိၣ်ဝဲဒီးပှၤယလီၤနၤ. ဒီးဖဲလီၤဒုးဒီး အဝဲအၢၣ်လီၤဝဲဒၣ်မိၤဆိဖါထးထံၣ်န့ၣ်နီၤ တဲဒၣ် တဲဖိဒိၣ်ဧၢ တဲဝဲ အံၤဒုးဒီးအဝဲဒၣ်ဒုး ဒ်ပတဲနၤအသိးန့ၣ်ဒုး ဘၣ်ဃးတၢ်တဂ့ၤတဝါတၢ်လၢလၢအသီ တၢ်အူတၢ်ပီလၢတဂ့ၤတဝါ တၢ်ဘုၣ်တၢ်လၢလၢတဂ့ၤတဝါသ့ၣ်ဒုးဒီး ပတဘုၣ်ပတမၤလီၤဘၣ် တဲဝဲ ဒီးပအၢၣ်လီၤနၤလီၤတဲ. သနာ်က့န့ၣ်ဒုးဒီး ခဲခါဒုးဒီး ပဒူပသဝီဒီးမုာ်ထီၣ်က့ၤလၢအဃိန့ၣ်ဒီး ပစံးဘျုးစံးဖှိၣ်နၤတကးဒံးဘၣ်န့ၣ်ဒုး ဒီးပဝဲဒီးပက့ၤကဲက့ၤပှၤလၢမုၢ်ဆ့ၣ်မုၢ်ဂီၤလၢအဃိန့ၣ်ဒီး ပသးခုဒိၣ်မးနီၤ. ဒီးဖဲလီၤဒီးအဝဲစံးဘျုးစံးဖှိၣ်ဝဲ မိၤဆိဖါထးထံၣ်န့ၣ်သုနီၤ. ဒီးဖဲလီၤဒုးဒီး တၢ်တဲဒၣ်မိၤဆိဖါထးထံၣ်လီၤဒီး အဝဲအိၣ်ဝဲဖဲသးပှၢ် ဖဲဖါတံၢ်တဂၤန့ၣ် ဟံၣ်အါလီၤဒုးဒီး အီၣ်မ့ၤအီထံဝံၤလီၤဒုးဒီး တၢ်န့ၣ်ဒုး တဲဝဲဒၣ်ဖါတံၢ်တဂၤန့ၣ် တဲဒၣ် အၢ တဲအဂ့ၤလံ တဲဖါတံၢ်ဧၢ တဲ လၢခံလၢလာ်ဒီး သုတဘၣ်ဟးဘုၣ်ဟးဘၣ်လီၤတၢ်ဒ်န့ၣ်တဂ့ၤသုနီၤ. ဒီးဖဲလီၤဒုးဒီး မ့မ့ၢ်လၢဖါတံၢ်တဂၤန့ၣ်ခီဒီး အတၢ်တဲအီၤယလီၤနီၤ. အတၢ်တဲအီၤ အၢ တဲ ပတဟးဘုၣ်လီၤဘၣ် တဲဝဲ, တၢ်လၢတဂ့ၤတဝါဘၣ်န့ၣ်ဒုးဒီး ပတမၤယဘၣ်နီၤ. ဒီးဖဲလီၤဒုး အသ့ၣ်တဲအိၣ်သကိးအဝံၤဒီးကၠိလီၤဒုးဒီး အတၢ်န့ၣ်ဒုး တဲဒၣ်န့ၣ်သုနီၤ, တဲဒၣ်အၢ ဒီးပကလဲၤဒီးလၢမုၢ်ဂၤတဂၤန့ၣ်ဟံၣ်ယၤတဲ, ပကလဲၤကွၢ်စ့ၢ်မး. ဒီးဖဲလီၤဒုးဒီး အဝဲ ကွၢ်သးပှၤသဝီဖိခံဂၤသၢဂၤလီၤဒုးဒီး လဲၤဒီးဝဲဖဲ မုၢ်ဂၤတဂၤန့ၣ်ဟံၣ်န့ၣ်သုနီၤ, တၢ်မုၢ်ဘှၢ်တဂၤန့ၣ်ဟံၣ်န့ၣ် လဲၤလီၤဒုးဒီး အဝဲလဲၤကိးထီၣ်ဝဲဒၣ်ဝ့ၢ်မုၢ်ဂၤ, ဝ့ၢ်မုၢ်ဂၤလီၤ ပှၢ်ဖဲလီၤတၢ်မုၢ်ဘှၢ်န့ၣ်ကွၢ်လီၤဒီး တၢ်မုၢ်ဘှၢ်န့ၣ်ဒုး သူၣ်ခုသးခုနီၤ, ခီဖျိအဝဲကဲဝဲမုၢ်ဆ့ၣ်မုၢ်ဂီၤတဝံတနါဘၣ်အဃိန့ၣ်ဒုးဒီး ဒီးဖဲလီၤဒုးဒီး တၢ်မုၢ်ဘှၢ်န့ၣ် ကိးထီၣ်ဝဲန့ၣ်နီၤ, တၢ်မုၢ်ဘှၢ် ကိးထီၣ်လီၤဒုးဒီး အဝဲလဲၤထီၣ်ဝဲန့ၣ် လဲၤထီၣ်လီၤဒုးဒီး အဝဲတဲဝဲဒၣ်န့ၣ် တဲဒ်ညီနုၢ်အသိးနီၤ, တဲဒၣ်အၢ တဲမုၢ်ဂၤတဲအံၤဒုး သးဝဲသးကဘၣ်က့ၤဒီးသးဖိသးမါလီၤ တဲဝဲ, အဃိန့ၣ် သးမါအိၣ်တၢ်သးလီၢ်ခံအဃိန့ၣ် သးကဘၣ်က့ၤလၢအဆိတက့ၢ် တဲဝဲ, ဒီးဘၣ်သ့ၣ်ခဲမုၢ်ဆ့ၣ်ယၤခဲတဆ့ၣ်ယၤဒီးသးကက့ၤလီၤနီၤ. ဒီးဖဲလီၤဒုး မ့မ့ၢ်တၢ်မုၢ်ဘှၢ်တဂၤန့ၣ်တခီဒုးဒီး အဝဲစံးဘျုးစံးဖှိၣ်ဝဲဒၣ်တကတၢၢ်တကတၢၢ်ယဘၣ်နီၤ, ခီဖျိလၢ မ့တမ့ၢ်လၢမိၤဆိဖါထးထံအဃိန့ၣ်ဒုးဒီး အဝဲဒုးထီဘိဒုး ဘၣ်သ့ၣ်ဒီးအဝဲကဝံထီၣ်ကနၣ်ထီၣ် အဝဲဒုး ဘၣ်သ့ၣ်ဒီးအဝဲကဲဝဲကိးဂၤညီတသ့လၢၤဘၣ်နီၤ. ဒီးဖဲလီၤဒုး အဝဲစံးဘျုးဝဲဒၣ်န့ၣ်နီၤ, ဒီးတဲဒၣ်အၢ တဲဒၣ်ဒီးဖိဒိၣ်တဲ ခီဖျိနဟဲမၤစၢၤဝဲအဃိန့ၣ် သးသးခုဒိၣ်မးတဲ, မ့တမ့ၢ်နၤဘၣ်ဒီး တဲ ဘၣ်သ့ၣ်ဒီး ပကဝံပကနၣ် ပဒူပသဝီဒီး ပှၤအိၣ်တဘူၣ်လီၤဘၣ်နီၤ. ဒီးဖဲလီၤဒုး အဝဲတဲပၠးန့ၢ်ဝဲမိၤဆိတဂ့ၤတုၤတဂ့ၤတုၤဒီး မိၤဆိဒီး အတၢ်တဲအီၤယလီၤနီၤ. မိၤဆိဖါထးထံအတၢ်တဲအီၤအၢဒီး မုၢ်ဂၤဧၢတဲ အံၤဒုးဒီး သ့ၣ်ညါလံမ့ၢ်ယၤ ဒီးလၢခံလၢလာ်တၢ်လၢတဂ့ၤတဝါဘၣ်သ့ၣ်တဖၣ်န့ၣ်ဒီး တလိၣ်ဘုၣ်ဘၣ်ယၤနီၤ. ဒီးဖဲလီၤဒုးဒီး အဝဲအၢၣ်လီၤဝဲဒၣ်မိၤဆိဖါထးထံလီၤနၤဧၢ. ဒီးဖဲလီၤဒုးဒီး မ့မ့ၢ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး သူၣ်ခုသးခုထီၣ်လံ ခီဖျိလၢ ပှၤခံဂၤ ပှၤမုၢ်ဘှၢ်ဖုဘှၢ်ခံဂၤန့ၣ် အီၤဒီးတဝံထီၣ်တနါထီၣ်လီၤယဘၣ်တကးဒံးဘၣ် ဒူဖိသဝီဖိတၢ်ဟဲအီၣ်တူၢ်ဟဲအီၣ်ကလီၤတၢ်ဒီးတအိၣ်လီၤယဘၣ်အဃိန့ၣ်ဒုးဒီး ဖဲလီၤဒုးမုာ်ထီၣ်ခုၣ်ထီၣ်လံအဃိန့ၣ်ဒီး ပှၤစံးဘျုးစံးဖှိၣ်မိၤဆိဖါထးထံ ကိးဂၤဒဲးလီၤနၤ. ဒီးဖဲလီၤဒုးဒီး အတၢ်န့ၣ်တုၤမ့ၢ်ဒီးလၢမုၢ်တနၤလီၤလီၤဒုး မုၢ်ဝါလီၤဒုး အဝဲ ကဘၣ်က့ၤဝဲဒၣ်လၢသဝီလီၤနၤဧၢ. က့ၤသဝီလီၤဒုး ဖဲလီၤဒုးချုးက့ၤလၢအသဝီဘၣ်ခါလီၤဒုးဒီး အဝဲတဲဒၣ်သးပှၢ်န့ၣ်နီၤ, တဲဒၣ်သးပှၢ်ဧၢတဲဝဲ, အံၤဒုးဒီး မ့ၢ်ဘၣ်တမံၤမံၤ မျိုးမျိုးတခီဒုးဒီး တဲမၢလီၤသးယၤတဲဝဲ, ဘၣ်မနုၤအဃိလဲၣ် သးဝဲဒၣ်ဒုး ဒ်သးအၢၣ်လီၤသးဖုယံာ်သ့ညါအသိးန့ၣ်ဒုး သးကဘၣ်ဟးမၤစၢၤပှၤဒူပှၤသဝီလၢတမုာ်တခုၣ်ဘၣ်သ့ၣ်တဖၣ်န့ၣ်ဒီး သးကဟးမၤစၢၤဒၣ်ဝဲတဲဝဲ. အဃိန့ၣ်ဒုးဒီးတဲဝဲ, ဒီးအံၤဒုးသးဆိကမိၣ်လၢသုဒူသုသဝီဒီးကမုာ်ထီၣ်ခုၣ်ထီၣ်လံ. ဘၣ်မနုၤအဃိ တၢ်မုၢ်ဘှၢ်တၢ်ဖုဘှၢ်လၢအဝံအီၣ်နါထီၣ်ခံဂၤန့ၣ် က့ၤကဲအီၤလၢပှၤမုၢ်ဆ့ၣ်မုၢ်ဂီၤလံအဃိန့ၣ်ဒုးဒီး ဒီးသုဒူသုသဝီဒီး တၢ်ကဟဲအီၣ်တံၢ်ဟဲအီၣ်ကလီတၢ်တအိၣ်လီၤဘၣ်နီၤ. ဒီးဖဲလီၤဒုဒီး သးပှၢ်သနာ်က့ဒီး စံးဘျုးစံးဖှိၣ်ဘၣ်ယလီၤနီၤ. သးပှၢ်တဲဒီး ဒီးဖိဒိၣ် မ့တမ့ၢ်နၤဘၣ်ဒီး ပဒူပသဝီဒီးဘၣ်သ့ၣ်ဒီး ပကဘၣ်ဟးစံၣ်မုၢ်အိၣ်ပြံပြါလၢာ်လံနီၤ. ခီဖျိနဟဲမၤစၢၤပှၤအဃိန့ၣ်ဒီး ပသးခုပစံးဘျုးနၤဒိၣ်မး. တုၤမ့ၢ်လၢဖဲလီၤဒီး အဝဲသ့ၣ်တဲအီၤသကိးလီၤဒီး မုၢ်ခံမုၢ်ဟါလီၤဒီး အဝဲမံမံတုၤမုၢ်ဝါလီၤဒီး ဂဲၤထၢၣ်ဖီဖီဒီးဘျီဒီး အီၣ်အီၣ်ဝံၤတဘျီဒီး ဖဲလီၤဒီး တၢ်တဲဝဲဒၣ်ဒီး မိၤဆိဖါထးထံဒီးကက့ၤဝဲဒၣ်လၢသဝီလီၤနၤဧၢ. တုၤမ့ၢ်ကက့ၤလီၤဒီး ဖဲလီၤဒီး အဝဲတဲဒၣ်သးပှၢ်န့ၣ်နီၤ, တဲဒၣ်ဖါတံၢ်သးပှၢ်ဧၢ တဲ အံၤဒုးသးကက့ၤလီၤ တဲဝဲ. ဒီးဖဲလီၤဒီး မ့မ့ၢ်သးပှၢ်တခီဒီး အဝဲတဲဝဲန့ၣ် ဒီးဖိဒိၣ်ဒီး ပကဟ့ၣ်နၤစုဘိခီၣ်လဲတစဲးတမှဲၤယါ နဟဲမၤစၢၤဝဲအံၤဒုး. ဒီးဖဲလီၤဒီး အဝဲတဲဝဲန့ၣ် သးဝဲဒၣ်တလိၣ်စုဘိခီၣ်လဲဘၣ် တဲဝဲ. ဘၣ်မနုၤအဃိလဲၣ်န့ၣ် လၢသးဟဲမၤစၢၤဘၣ်သုအဃိန့ၣ်ဒီး သးသူၣ်ခုသးခုဒိၣ်မး တဲဝဲ. တၢ်တလီၢ်ကီစုဘိခီၣ်လဲတၢ်နီတမံၤမံၤဘၣ်တဲ. ဒီးဖဲလီၤဒီး အဝဲသးပှၢ်သနာ်က့ဟ့ၣ်ဆူၣ်အီၤနီၤ, သးပှၢ်ဟ့ၣ်ဆူၣ်အီၤ ပှၤဒူသဝီဖိ အါဒံအါဂၤန့ၣ် ဟဲကၠီၤန့ၢ်အတၢ်အီၣ်တၢ်အီသ့ၣ်မနုၤန့ၣ် အဝဲတဟံးဝဲဘၣ်နီၤ, တက့ၤကၠီၤဝဲယံၤဘၣ်. သနာ်က့န့ၣ်ဒီး အဝဲတဲဝဲဒၣ်သးပှၢ်န့ၣ်နီၤ, တဲဒၣ် သးပှၢ်ဧၢ တဲဝဲ, ဒီးသုတလိၣ်ဟ့ၣ်ဆူၣ်သးဘၣ် တဲဝဲ. ဘၣ်မနုၤအဃိလဲၣ် စုဘိခီၣ်လဲဒီးသးတလိၣ်ဘၣ် တဲဝဲ. ဒီးသးထံၣ်လၢသုဒူသုသဝီမုာ်ထီၣ်ခုၣ်ထီၣ်လံအဃိန့ၣ်ဒီး သးသူၣ်မုာ်သးမုာ်လံ တဲဝဲ. အဃိန့ၣ်ဒီး သးကက့ၤဒၣ် သးကက့ၤလၢသးမါအိၣ်သးမံၤပှၢ်အိၣ်အံၤစ့ၢ်စ့ၢ်လီၤတဲ. ဒီးဖဲလီၤဒုဒီး အဝဲတဟံးဝဲဒၣ်ဝဲစုဘိခီၣ်လဲတၢ်နီတမံၤမံၤဘၣ်. ဒီးဖဲလီၤဒုဒီး တၢ်တဲဝဲဒၣ်ဒီး မ့မ့ၢ်သးပှၢ်တခီဒီး အဝဲတဲဝဲဒူဖိသဝီဖိန့ၣ်နီၤ, တဲဒၣ်အံၤဒီး က့ၤဆၢဖိဒိၣ်မိၤဆိထံၣ် တဲဝဲ, အဝဲဟဲမၤစၢၤဝဲဒီး ပသူၣ်ခုပသးခုဒိၣ်မးနၤဧၢ. ဒီးဖဲလီၤဝဲဒူဖိသဝီဖိသနာ်က့ဒီး က့ၤဆၢက့ၤဝဲန့ၣ်နီၤ, က့ၤဆၢဝဲဒီး က့ၤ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 တုၤဝဲမိၤဆိဖါထးထံသဝီန့ၣ်သုနီၤ. က့ၤတုၤလီၤဒီး အဝဲလဲၤမံဒီးဝဲဖဲမိၤဆိဖါထးထံသဝီတသီလီၤဒီး ဖဲလီၤဒုဒီး တုၤမုၢ်ဝါလီၤဒီး ပှၤသဝီဖိခံဂၤန့ၣ်ဒီး အဝဲက့ၤက့ၤဝဲလၢအသဝီန့ၣ်နီၤ. ဒီးမ့မ့ၢ်လၢမိၤဆိဖါထးထံတခီဒီး အဝဲဒုးက့ၤထံၣ်ဝဲဒၣ်လီၤအမါန့ၣ်ဒီး သူၣ်ခုသးခုနီၤ. ထံၣ်ဝဲလီၤအမံၤပှၢ်သ့ၣ်မနုၤဒီး ပှၢ်မံၤပှၢ်ဒီး တၢ်တဲဝဲန့ၣ် ဒီးဖိခွါဧၢ နလဲၤမၤစၢၤဝဲဒီး မ့ၢ်မၤသးဒ်လဲၣ်နီၤ. ပှၢ်ဖဲလီၤဒုဒီး အဝဲတဲဝဲန့ၣ် တဲဒၣ် ပၢ်ဧၢ တလိၣ်ကိၢ်ဘၣ်တဲ, တၢ်မၤစၢၤဒီး သဝီတဖျၢၣ်န့ၣ်ဒီး ခုၣ်လီၤကဘၣ်လီၤလံမုၢ် တဲဝဲ, တလိၣ်သူၣ်ကိၢ်သးဂီၤတၢ်နီတမံၤလီၤမုၢ် တဲဝဲ. ဒီးဖဲလီၤဒုဒီး မံၤပှၢ်တခီဒီးတဲဝဲန့ၣ်နီၤ, တဲသးခုဒိၣ်မး တဲဝဲ ခီဖျိပှၤဒူပှၤသဝီခုၣ်လီၤအဃိန့ၣ်ဒုတဲ, အဝဲန့ၣ်ဒု မ့ၢ်တၢ်မုာ်တၢ်ခုၣ်လၢအဝဲသ့ၣ်အဂီၢ်လီၤမးနီၤ. ပှၢ်မ့မ့ၢ်လၢအမါတခီတၢ်တဲအဖုဘှၢ်ဧၢ, တဲဒီးလၢဒီးပအိၣ်ဒီးပဘၣ်သူၣ်ကိၢ်သးဂီၤလၢနဂီၢ်ယ့ၣ် တဲဝဲ. တဘျီလီၤဒု အဝဲတဲဝဲန့ၣ် တလိၣ်သူၣ်ကိၢ်သးဂီၤဘၣ် တဲမုၢ်ပှၢ်, ဘၣ်မနုၤအဃိ တၢ်ဖံးတၢ်မၤသ့ၣ်ဝဲရဲၣ်န့ၣ်ဒုတဲ, တၢ်မၤညီနုၢ်လၢာ်လံ တဲဝဲ, တလိၣ်သူၣ်ကိၢ်သးဂီၤဘၣ် တဲ, ကတီၤလၢနတၢ်အိၣ်ဆူၣ်အိၣ်ချ့ဧါနီၤ. တဘျီဒုဒီးအဝဲအိၣ်ဝဲဒီးလီၤအမါန့ၣ်နီၤ, အိၣ်ဒီးဝဲဒၣ်ယံာ်ထီၣ်ယံာ်အလီၤဒု ဘျီဒုဒီးအမါဒုဒၢလီၤလံနီၤ. တုၤမ့ၢ်လၢအမါဒၢတဘျီဒု ဖဲလီၤဒုဒီး အဝဲတဲဝဲဒၣ် အဝၤန့ၣ် အမါတခီဒီး တဲဒၣ်ဖုဘှၢ် တဲဝဲ, အံၤဒု သးဝဲဒၣ်ဒု အိၣ်ထီၣ်လီၤသးဟုးသးသးလံ တဲဝဲ, အဃိန့ၣ်ဒု ပကဘၣ်မၤဒ်လဲၣ်နီၤ. ဒီးဖဲလီၤဒုဒီး အဝၤတခီဒု အဝဲတဲဝဲဒၣ်အမါန့ၣ် တဲဒၣ်မုၢ်ဘှၢ် တဲဝဲ, တလိၣ်သူၣ်ကိၢ်သးဂီၤဘၣ် တဲဝဲ, ဘၣ်မနုၤအဃိလဲၣ်န့ၣ် ဒီးပဝဲဒုထီၣ်ပှၢ်ဒီးဖးယံာ်လံအဃိန့ၣ်ဒုဒီး ခဲဂၤဒုဒီး ပဖိအိၣ်ထီၣ်လီၤဒု ပသူၣ်ခုသးခုလီၤ. အဃိန့ၣ်ဒုဒီး ခဲဆၢကတီၢ်ဒု သးဝဲဒၣ်ဒု သးတလဲၤနီတကၠိၢ်ဘၣ်နီၤ, သးကကွၢ်ဝဲဒၣ် နဒၢလီၤနီၤ, သးကကဟုကယာ်က့ၤနၤလီၤ. ဒီးသးကအိၣ်လၢဟံၣ်လၢဃီ သးကဖံးတၢ်မၤတၢ်လၢဟံၣ်ပူၤဃီပူၤဒၣ်ဝဲ တဲဝဲ. သနာ်က့န့ၣ်ဒုဒီး ခဲဂၤအိၣ်လီၤနဟုးနသးအဃိန့ၣ်ဒုဒီး တလိၣ်ဖံးလိၣ်မၤ တၢ်ဖံးတၢ်မၤလၢဒိၣ်ဒိၣ်နးနးဘၣ်တဲ, အိၣ်လၢဟံၣ်န့ၣ်ကဲလီၤတဲ. ဒီးဖဲလီၤဒုဒီး ပှၤ အဝဲအဲၣ်မါယဲၢ်ဖးထးထံန့ၣ်ဒု ဒီးအဲၣ်မါအဃိန့ၣ်ဒီး ဖဲလီၤဒုဒီး အမါသနာ်က့ဒု အတၢ်အဲၣ်အီၤယဲၢ်နၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု အဝဲအိၣ်ဝဲဒၣ်လီၤအမါန့ၣ်နီၤ, ကွၢ်က့ၤဝဲဒၣ်အမါန့ၣ် ကဟုကယာ်က့ၤဝဲဒၣ်အမါလၢဟံၣ်ပူၤဃီပူၤန့ၣ်နီၤ. တဘျီဒုဒီး အဝဲတလဲၤအိၣ်လီၤလၢအစ့ကျိးယဲၢ်ဘၣ်. ဒီးတကးဒံးဘၣ်န့ၣ်ဒု အဝဲတနီၤဟးဃုခ့အီၣ်ဃုခးအီၣ်တၢ်ယဲၢ်ဘၣ်နီၤ. ဒီးတကးဒံးဘၣ်န့ၣ်ဒု ပှၤဒူဖိသဝီဖိဒီး ဖဲဆၢကတီၢ်ဒုဒီး တၢ်န့ၣ်ဒု တၢ်မုာ်တၢ်ခုၣ်အိၣ်ဝဲဒၣ်လၢအသဝီန့ၣ် ကိးဂၤဒဲးဃၣ်ဃၣ်လီၤနၤဧၢ. ဖဲလီၤဒုဒီး တၢ်တဲဝဲဒၣ်ဒီး အဝဲဒု အိၣ်က့ၤဝဲဒၣ်လၢအမါကပၤဒီး ကဟုကယာ်က့ၤဝဲအမါလီၤဒုဒီး ဖဲလီၤဒုဒီး အတၢ်န့ၣ်ဒုဒီး ကပတုာ်ဆိညါဖဲယဲၢ်လီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဒဲး ဒီး တမိၤဆိဖိတဖျၢၣ်ဒီး မ့ၢ်တလၢမ့ၢ်တပှဲၤ မ့ၢ်လီၤတဲာ်မ့ၢ်ကမၣ်တခီဒီး ဝံသးစူၤနီၤ. ဒီပုၢ်ဝဲၢ်မုၢ်ဂၤဖါတံၢ်ပှၤဒိကနၣ်တၢ်ဖိကိးဒံနီၢ်ဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနၤလၢအဂ့ၤ တၢ်ဘျုး.